ကဲနီၤ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, ဒီးတနံၤညါတဟါညါဒုးဒီး ပဟဲတိၢ်နီၣ်လိာ်သးလၢအသီတဘျီဒီးလံနၤနီၤ, ဒီးပဟဲတိၢ်နီၣ်လိာ်သးလၢအသီတဘျီအံၤနၤ, ကဟဲတဲပၠးကွံာ်ဒီးတမူတကိးမုၢ်ဂၤဖးတံၢ်ဖံဖံဖုဖု, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, ဒီးလၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနၤ, ဒီးတၢ်တဲဖိတဖျၢၣ်န့ၣ်နီၤ ယယုၢ်န့ၢ်ဒၣ်မံၤလၢနတဲနၤ, ဖိၣ်ဃဲဖးဃၢခိၣ်နီၤ, ဖိၣ်ဃဲဖးဃၢခိၣ်နီၤ, လၢနတဲနီၤ အဲၣ်ဘၣ်ဒီးစီၤပၤဖိမုၣ် ဒီးကဲထီၣ်က့ၤလၢကစီၤပၤနၤနီၤ, ဖိၣ်ဃဲဖးဃၢခိၣ်နီၤ လၢအဲၣ်ဘၣ်ဒီးစီၤပၤဖိမုၣ်နၤနီၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်ဃီန့ၣ်နၤ အဂ့ၢ်အကျိၤတခီဒုနၤ, ကမၤသးကလဲၣ်ကလီၢ်န့ၣ်ဟီဒီး ပတသ့ၣ်ညါယံၣ်ဘၣ်နၤနီၤ, ဒီးတမံၤဂ့ၤတမံၤဂ့ၤ ပဆိကမိၣ်န့ၣ်နၤ, ပတတဲယံၤဒီးနီၤ ပတမၤထီလၢၤဘၣ်နၤဧၢ, ဒီးပကလဲၤညီလၢၤဘၣ်ဃးလၢနတဲနၤ ဖိၣ်ဃဲဖးဃၢခိၣ်နၤ, လၢအဲၣ်ဘၣ်ဒီးစီၤပၤဖိမုၣ်နၤ, အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်နၤ လၢခံလၢညါလၢပျၢၤနၤတဘျီနၤနီၤ, ဒူသဝီဒုးအိၣ်ဒၣ်တဖျၢၣ်နၤနီၤ, သဝီတဖျၢၣ်န့ၣ်ပူၤတခီန့ၣ်နီၤ ဘၣ်ဃးလၢပှၤဟံၣ်ခိၣ်ပှၤဃီခိၣ်န့ၣ်နၤ, အိၣ်ဝဲဒၣ်ဖဲန့ၣ်န့ၣ်နၤ ဒီဒူၣ်ဒီထၢယ့ၤနီၤ, လၢသဝီတဖျၢၣ်န့ၣ်ပူၤဒုး အိၣ်ဒီးဝဲဒၣ်ဒီးသထ့ဖုပှၢ်တၢ်ယ့ၤနၤ, သထ့ဖုပှၢ်တၢ်နၤ ပှၤနၤ ဘၣ်ဃးဖဲသဝီတဖျၢၣ်ပူၤဒုးဒိၣ်ကတၢၢ်လီၤနၤ, ဘၣ်ဃးလၢကျိၣ်ဖိစ့ဖိတခီဒုးနီၤ အိၣ်အါကတၢၢ်ယ့ၤလီၤနီၤ, တၢ်လၢသထ့ဖုပှၢ်တၢ်နၤ, ဒ်သိးလၢအမါန့ၣ်ဒုးတအိၣ်လၢၤဘၣ်နၤနီၤ, အိၣ်တ့ၢ်က့ၤဝဲဒၣ်ဒီးအဖိခွါဖိတၢ်ယ့ၤနၤ, အဖိခွါဖိတၢ်န့ၣ် ဒီးကိးန့ၢ်ဒၣ်မံၤလၢ နတဲနၤ ဖိၣ်ဃဲဖးဃၢခိၣ်နီၤ, ဖိၣ်ဃဲဖးဃၢခိၣ်နၤ, ဒ်သိးလၢနတဲနၤ ဖိၣ်ဃဲဖးဃၢခိၣ်တခီန့ၣ်ဧၢ, ဖဲန့ၣ်န့ၣ်ဆၢကတီၢ်န့ၣ်ဒုး အသးနံၣ်န့ၣ်ဒုး ကအိၣ်ဝဲဒၣ်လၢ နတဲနၤ 16 17 လံ ဒီးသ့မၤလိတၢ်လံနၤနီၤ, ဘၣ်တနံၤဘၣ်တခီန့ၣ်နၤ အပၢ်န့ၣ် ကိးဃီၤကဲဖိခွါ, နဟဲဃီၤဝဲလၢပၢ်အူနီၣ်တဘျီဖိနၤဧၢ, ပၢ်ဒုးကပိာ်ဒၣ်ကတဲဒၣ်ဒီးနၤဒုးနီတစဲးဖိနၤနီၤ. ဖိၣ်ဃဲဖးဃၢခိၣ်န့ၣ်နၤ အဝဲဟဲဃီၤလံ, အဝဲဟဲဟဲန့ၣ်ဒီး အဝဲဟဲတုၤလၢအပၢ်အိၣ်န့ၣ်နၤဧၢ, တုၤလၢဝဲဟဲတုၤလၢအပၢ်အိၣ်ဖဲန့ၣ်န့ၣ်တဘျီညါန့ၣ် အဝဲစံးဒၣ်ပၢ်ဒီး ပၢ်ဧၢ, ဒီးနကိးယၤဘၣ်ဒီးယတၢ်မနုၤလဲၣ်နၤ, ပှၤဖိခွါနဲဒၣ်တဂၤဒုးခါက့ၤန့ၣ်နၤ, နဒိၣ်တုာ်နခိၣ်ပှဲၤလံတဲဝဲနီၤ, ကြၢးလၢနီၤ နကဘၣ်ဟးဃုမၤလိတၢ်ကူၣ်ဘၣ်တၢ်ကူၣ်သ့ယ့ၤ, နမၤကၢ်ဒုးနီၤ နတၢ်ကူၣ်ဘၣ်ကူၣ်သ့ဒုးတအိၣ်နီတမံၤဘၣ်, ဒီးနဖံးတၢ်နမၤတၢ်ဒီးတမုာ်ယံၤဘၣ်တဲဝဲနီၤ. ခဲမုၢ်ဆ့ၣ်န့ၣ်နီၤ ပၢ်ဒုးနီၤ ကလဲၤဆှၢနၤဒ်သိးလၢနီၤ လၢကၠိလၢကီၢ်လီၤ. ပှၤတထံၣ်ညါန့ၣ်ဒုး ဖိၣ်ဃဲဖးဃၢခိၣ်န့ၣ်နၤဧၢ, ဝဲကွၢ်ထီၣ်ဝဲဒၣ်လၢအပၢ်မဲာ်န့ၣ် ဒီးပၢ်ဧၢ, ဒီးနကလဲၤဆှၢယၤလၢကၠိလၢကီၢ်ဒုးဖဲလဲၣ်, ဒီးလၢဖုသီခါအိၣ်နီၤ လၢဖၠါန့ၣ်ဒုးတဲဝဲနီၤ. ပှၤနီၤ မ့မ့ၢ်လၢဖးဃၢခိၣ်တခီနၤ, အဝဲမၤတသ့ဝဲမၤတဘၣ်ဘၣ်နၤနီၤ, ပှၤနီၤ ဝဲအိၣ်ဒီးဝဲဆိကမိၣ်ထံတၢ်တယာ်ထံတၢ်ဖဲန့ၣ်န့ၣ်နၤနီၤ, လၢမုၢ်ဆ့ၣ်ထီၣ်ဒီးဂီၤဂီၤန့ၣ်နၤ, ဖိၣ်ဃဲဖးဃၢခိၣ်န့ၣ်ဒုး ဒီးအပၢ်န့ၣ်နၤ အီၣ်မ့ၤအီထံဝံၤလံနၤ, တချုးဒံးလၢအပၢ်လဲၤဒံးဘၣ်နၤ အပၢ်န့ၣ် ဒီးမၢလီၤပိာ်ဆွဲဒၣ်လၢအပျဲၢ်ဖိဘီၣ်ဖိန့ၣ်နၤ, မၢလီၤပာ်ဒၣ်လၢပျဲၢ်ဖိဘီၣ်ဖိန့ၣ် ကဲ ခါကန့ၣ်ဒီးပျဲၢ်ဖိဘီၣ်ဖိဧၢနီၤ, လၢပှၤမ့ၢ်ဟဲစးယၤတဂၤဂ့ၤတဂၤဂ့ၤန့ၣ် ဒီးတဲအီၤလၢယတအိၣ်ဘၣ်နီၤ, ယလဲၤဆှၢယဖိခွါလၢနီၤ ဘၣ်ဃးလၢနီၤ တၢ်မၤလိတၢ်မၤဒိးအပူၤနီၤ, ဝဲကိးထီၣ်ဝဲဒၣ်ဒီးအဖိခွါဖိၣ်ဃဲဖးဃၢခိၣ်န့ၣ်နၤနီၤ, ဝဲလဲၤဒၣ်န့ၣ်, အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနတဲနၤဖုသီခါဖၠါန့ၣ်နၤ, တုၤလၢဝဲလဲၤတုၤဒၣ်လၢဖုသီခါဖၠါဖဲန့ၣ်န့ၣ်တဘျီညါန့ၣ်နၤ, ဝဲဘၣ်လီၤလၢဖုသီခါန့ၣ်နီၤ, ဖုသီခါတခီန့ၣ် ကွၢ်ဃီၤလၢနတဲနၤ, ဖိၣ်ဃဲဖးဃၢခိၣ်အပၢ်မဲာ်န့ၣ်, ဒီးတမ့ၢ်ဘၣ်အံၤနၤ တဲဒၣ်တကးဧၢနီၤ နဟဲလၢယအိၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်တမံၤဧါ. တဲဒၣ်ဖုဧၢ, ဒ်သိးလၢသးဟဲလၢနအိၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်နၤ, ပှၤနၤသးဖိခွါတဂၤဒုးနီၤ ဆိကမိၣ်လၢသးကမၢလၢဟဲမၤလိတၢ်တၢ်ကူၣ်ဘၣ်ကူၣ်သ့လၢနအိၣ်, ဒ်သိးလၢနီၤ လၢကၠီလၢဖၠါအံၤ, ဒီးလိၣ်ဝဲလဲၣ်နၤ ထီၣ်ဒၣ်မ့ၢ်မုာ်ဒုးနီၤ ပှၤနၤ ပှၤဖိဒံပှၤဖိသၣ်ဒုးထီၣ်ဒီဒူၣ်မးတဲဝဲ, ဒီးမ့မ့ၢ်ကၠါဒုးပိၢ်ဘၣ်လံနီၤ, တထံၣ်ညါန့ၣ် ဒီးဝဲတဲလၢအဖိခွါန့ၣ်ဒီး ဝဲတဲဒၣ်ဖိခွါန့ၣ်, ကဲဖိခွါ နၤဒုးနီၤ ခါက့ၤန့ၣ်ဒုးနီၤ နကဘၣ်အိၣ်တ့ၢ်ဒီးဖုသီခါဖဲအံၤလီၤ. မ့မ့ၢ်လၢပၢ်တခီန့ၣ်နၤ ပၢ်ဒုးကက့ၤဒၣ်ဟုၣ်နၤလီၤနီၤ. ဒ်သိးလၢနတဲနၤဖိၣ်ဃဲဖးဃၢခိၣ်အပၢ်န့ၣ်နီၤ, ဝဲတဲတကိးဒၣ်ဒီးဖုသီခါဝံၤဖဲန့ၣ်န့ၣ်တဘျီညါန့ၣ်နၤ, ဝဲတဲလၢနတဲနၤဖုသီခါန့ၣ်ဒီး ကဲနၤခါက့ၤန့ၣ်ဖုဧၢ, ဒီးတမံၤဂ့ၤတမံၤဂ့ၤနၤနီၤ သးကဟးက့ၤလီၤနီၤ. တဘျီညါနၤ ပှၤနၤဒ်သိးလၢနတဲနၤဖိၣ်ဃဲဖးဃၢခိၣ်အပၢ်န့ၣ်နၤနီၤ, ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲနၤလၢကစၢ်ဟံၣ်လၢကစၢ်ဃီန့ၣ်, တုၤလၢဝဲဟးက့ၤတုၤလၢကစၢ်ဟံၣ်ကစၢ်ဃီဖဲန့ၣ်န့ၣ် တဘျီညါန့ၣ်နၤ, ဝဲစးလၢအပျဲၢ်ဖိဘီၣ်ဖိန့ၣ် ဒီးတမ့ၢ်ဘၣ်အံၤ ပျဲၢ်ဖိဘီၣ်ဖိ, ဒီးလၢသးလဲၤတၢ်လီၢ်ခံန့ၣ်ဒုး ပှၤဟဲစးသးဒုးအိၣ်တဂၤဂၤယဲၢ်ဧါနၤ, အပျဲၢ်တခီန့ၣ် ဒီးတၢ်တဲအီၤဒုး တထံၣ်ဘၣ်ဒီးတနၢ်သထ့ဖုပှၢ်ဧၢ, ဒီးလၢပှၤကညီလၢကဟဲစးနၤဒုးတအိၣ်ဘၣ်, မ့မ့ၢ်ကန့ၣ်ဒီးမ့ၢ်တအိၣ်ဘၣ်န့ၣ် မ့ၢ်ဝဲလၢတအိၣ်ဘၣ်န့ၣ်နၤနီၤ, အဖိခွါန့ၣ်ဒုးဝဲအိၣ်ဝဲဒၣ်ဒီးနတဲနၤဖုသီခါဖဲန့ၣ်နၤနီၤ, မၤလိဒၣ်ဖဲန့ၣ်န့ၣ်ဒုး တနံၤဘၣ်တနံၤနီၤ တနံၤဘၣ်တနံၤ, တၢ်လၢနတဲနီၤ ဖိၣ်ဃဲဃၢခိၣ်ဒီးနၤ ပှၢ်ခိၣ်နူာ်ခိၣ်သၣ်ဒုးဃၢယဲၢ်ပှၤနီၤ, ဖုသီခါသိၣ်လိလံၤသိၣ်လိလဲၣ်န့ၣ်နၤ ပှၢ်နီၤ သိၣ်လိဝံၤသိၣ်လိက့ၤနၤဧၢ, ပှၤတၢ်ဒုးနီၤ ပှၤလံတက့ၢ်နၤ ဖးတဘၣ်ဘၣ် တိၢ်န့ၢ်ဒံးတန့ၢ်ဘၣ်နၤနီၤ, ဝဲထီၣ်ဒၣ်ဖဲန့ၣ်န့ၣ်ဒုး ကအိၣ်ဝဲဖဲနတဲနီၤ ယဲၢ်သီဃုသီန့ၣ်လီၤ. တဘျီညါန့ၣ်ဒုးနီၤ တၢ်ဘျဲဘၣ်လၢနတဲနၤ ဖိၣ်ဃဲဃၢခိၣ်လံ, တုၤလၢတၢ်ဘျဲဘၣ်ဖိၣ်ဃဲဃၢခိၣ်ဖဲန့ၣ်န့ၣ် တထံၣ်ညါန့ၣ်နၤ ပှၢ်နၤ ကနၣ်ဒၣ်ဒုးတလိၤညါလၢၤဘၣ်, ဒီးဖုသီခါတၢ်ဒုးသိၣ်လိဝံၤသိၣ်လိက့ၤဒီး လၢယဲဒၣ်တဂၤဒီး ယဖးဒုးတဘၣ်တပူၤယံၤဘၣ်နၤ, တထံၣ်ညါဒုးဘၣ်စံၣ်ဖျိးလီၤတဲဝဲ, မၤတပ့ၢ်လၢၤဘၣ်နၤနီၤ, တထံၣ်ညါန့ၣ်ဒုး ဒ်သိးလၢနတဲနၤ ဖိၣ်ဃဲဃၢခိၣ်တခီန့ၣ်နၤ, ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်ဒီးတၢ်စၢၤနၤလၢမုၢ်နၤခီဆၢကတီၢ်န့ၣ်, လၢမုၢ်နၤခီဆၢကတီၢ်န့ၣ်ဒုး ဝဲစံၣ်လီၤခိၣ်သူၣ်လီၤ. ဝဲစံၣ်လီၤခိၣ်သူၣ်ဝဲဒၣ်ဖဲန့ၣ်န့ၣ်နၤ ဝဲဟးက့ၤလံနီၤ, အဝဲဟးက့ၤဟးက့ၤန့ၣ်နၤ, တစ့ၢ်ဖိန့ၣ်ဒုး မၤသးလၢမုၢ်ဘူးကဝါထီၣ်န့ၣ်ဒုးနၤ, ဝဲဟးက့ၤတုၤလၢနတဲနၤလၢအပၢ်ဟံၣ်လၢအပၢ်ဃီန့ၣ်, တုၤလၢဝဲဟးက့ၤတုၤလၢအပၢ်ဟံၣ်လၢအပၢ်ဃီဖဲန့ၣ်န့ၣ် တဘျီညါန့ၣ်နၤ, အပၢ်ပျဲၢ်ဒီးကွၢ်ထီၣ်ဒၣ်အ့ၣ်ဟ့ဒီး မ့ၢ်ယဲလၢမရၤဟဲပၢၢ်ထီၣ်လၢမုၢ်နၤတၢ်ခံးလၢမုၢ်ဘူးကဝါတဂၤအံၤလဲၣ်နၤနီၤ, အပၢ်ကွၢ်ကွၢ် အပျဲၢ်န့ၣ်ကွၢ်ကွၢ်ဒီးဘၣ်လၢ နတဲနၤသထ့ဖုပှၢ်ဖိခွါမုၢ်, ဒီးတမ့ၢ်ဘၣ်ဒီးဖိဒိၣ် ယဆိကမိၣ်သးလၢ နလဲၤဖံးလိနလဲၤမၤလိတမ့ၢ်ယၤ, တဲဝဲဖံးလိမၤလိယၤန့ၣ် မၤပ့ၢ်ဝဲလဲၣ်တဲဝဲ, လဲၤဟီဒုးတိၢ်လံတန့ၢ်နီတဖျၢၣ်ဒီးတဲဝဲနီၤ, ပှၢ်ခါကန့ၣ်ဒုးသးက့ၤစံၣ်ဖျိးလံနၤနီၤ, တထံၣ်ညါန့ၣ်ဒုး ဒ်သိးလၢအပျဲၢ်ဖိဘီၣ်ဖိန့ၣ်နၤ, ဝဲက့ၤတဲဘၣ်ဒ်သိးလၢ ဘၣ်ဃးလၢသထ့ဖုပှၢ်န့ၣ်ဒီး ဝဲက့ၤတဲဘၣ်လၢသထ့ဖုပှၢ်န့ၣ်, ကဲအဒုးနီၤသထ့ဖုပှၢ်ဧၢ, ခါကန့ၣ်ဒုးနီၤ နဖိခွါဒုးဟးက့ၤတုၤလံ, အလၢ်နၤ မ့ၢ်သုဟးတဲကြီမတၤဒီး ယဖိခွါဒီးနီၤ လဲၤဃုမၤလိလၢ ဘၣ်ဃးလၢနတဲနၤ တၢ်ကူၣ်ဘၣ်တၢ်ကူၣ်သ့ဒီးနၤ, ဒီးကဟးက့ၤဒီးကလဲၣ်တဲဝဲနီၤ, တမ့ၢ်ဘၣ်ဟးက့ၤဖဲမုၢ်ကီးန့ၣ်နီၤ လၢမုၢ်ဘူးကဝါန့ၣ်လံတဲဝဲ, အ့ၣ်ဟ့နၤ ပှၤတဘျီညါနၤ, ဒ်သိးလၢသထ့ဖုပှၢ်တခီန့ၣ်နီၤ ဝဲသူၣ်တမုာ်ဝဲသးတမုာ်ဘၣ်နၤ, ဝဲလဲၤကွၢ်ကၠူၣ်ဒၣ်လၢအဖိခွါန့ၣ် အဖိခွါဒီးမံနီၤဝဲဒၣ်လၢအလီၢ်မံပူၤန့ၣ်နီၤ ကသးပၠးကူၣ်နံၤနီၤ ကူၣ်နံၤ, ပှၢ်နၤ အပၢ်ကွၢ်ဃီဒုး အပၢ်ဒုးသူၣ်လီၤသးလၢ တၢ်လၢယဖိခွါတၢ်ဒုးကဘၣ်မ့ၢ်လၢဝဲဟးက့ၤစံၣ်ဖျိးလီၤနီၤ, တဘျီညါန့ၣ်နၤနီၤ လၢန့ၣ်တခီနီၤ ဖုသီခါဒုးနီၤ ပှၢ်နၤ ဖဲတၢ်မၤလိထီၣ်ဆၢကတီၢ်န့ၣ်နၤ ပှၤတထံၣ်လၢ နတဲနၤ ဖိၣ်ဃဲဃၢခိၣ်လၢၤဘၣ်နၤဧၢ, ဖိၣ်ဃဲဃၢခိၣ်ဒုးလီၤမၢ်လံနၤနီၤ, ဖုသီခါဒုးဟးလူၤဃု ဟးလူၤဃုနၤ လဲၤကွၢ်လၢအလီၢ်မံဒီးထၢၣ်ဖိမီဖိဒုးတအိၣ်လၢၤဘၣ်နၤ, ဖုသီခါဒုးတယာ်ဝဲဒၣ်ဘၣ်လံနီၤ တၢ်လၢဖိၣ်ဃဲဃၢခိၣ်တၢ်ဒုးပှၢ်နၤ ကဘၣ်က့ၤစံၣ်ဖျိးလၢ နတဲနၤလၢအပၢ်အိၣ်လံ ပှၤဒုး သ့ၣ်ညါလိာ်သးယဲနီၤ လၢမၤလံၤမၤလဲၢ်တဘၣ်ဘၣ် ခိၣ်ဃၢနၢ်ဃၢ ခိၣ်နူာ်တဂ့ၤ နၢ်သၣ်တဂ့ၤဘၣ်ဒီး ပှၤဒုး ကဘၣ်က့ၤလံတဲဝဲနီၤ, တထံၣ်ညါန့ၣ်နီၤ ဒ်သိးလၢအပၢ်န့ၣ်ဒုး အိၣ်ခိးဒၣ်ဖိၣ်ဃဲဃၢခိၣ်န့ၣ်, ဖိၣ်ဃဲဃၢခိၣ်တခီန့ၣ်နၤ ဝဲနီၣ်သးလံ, ဒီးဖဲလၢဝဲနီၣ်သးဆၢကတီၢ်န့ၣ်နၤ အပၢ်န့ၣ် ကးဒီးဖဲလီၤဖိခွါ, နလဲၤဃုမၤလိတၢ်ကူၣ်ဘၣ်ကူၣ်သ့ဒီး န့ၢ်တနွံဒီးနဟးက့ၤဂီၤလံ, အပၢ်မၤပ့ၢ်ဝဲလဲၣ်နၤ တဲဝဲနီၤ, ပှၢ် လဲၤဟီဒုးပှၤဖးဘၣ်ဒီးသးဝဲဒၣ်သးဖးတဘၣ်ဒီးကၢ်ကံန့ၣ် ကၢ်ကံသးဖးလၢကၢ်ခွံဒီး တဲဝဲပှၢ်ဒီးခိၣ်ဃိဒုးနီၤ, သးတဘၢရၢၢ်သးတဘၢဆိလၢၤဘၣ် ပၢ်နီၤ သးဟးက့ၤလံနၤနီၤ, ပှၢ်တဘျီညါန့ၣ်ဒုး အပၢ်ဒုးကွၢ်ဒုးသူၣ်လၢသးလၢနီၤ, ယဖိခွါတၢ်ဒုးခါဆူညါဒုး ဆိၣ်နၤလၢယကအါကိယကအါထါအီၤ, ပှၢ်တၢ်ဒုးနကလဲၤအါကိနကလဲၤအါထါအီၤယၤလဲၣ်ဝဲနီၤ, နမၢအီၣ်တသ့ဒုးနီတပူၤဘၣ်နၤနီၤ, အပၢ်န့ၣ်နီၤ တတဲဃုာ်တဲဂီၢ်ဘၣ်နၤနီၤ, တထံၣ်ညါန့ၣ်ဒုး ဖိၣ်ဃဲဖးဃၢခိၣ်န့ၣ်နၤ, ဝဲအိၣ်ဒၣ်လၢ နတဲနၤလၢဒၢးဖဲန့ၣ်ဒုး တနံၤဘၣ်တနံၤနီၤ, တသီဘၣ်တသီနၤ ပှၢ်နီၤ, တနံၤတခီန့ၣ်ဒုး အပၢ်န့ၣ်ဒုး တၢ်ဖံးတၢ်မၤလီၤဒုးဖးဒိၣ်တခါညါနၤ, အပၢ်န့ၣ်ဒီးကဘၣ်လဲၤဖံးကဘၣ်လဲၤမၤနီၤ, ကဘၣ်လဲၤဒ်သိးလၢ နတဲနၤလၢပှၤတဝီလၢအဂၤန့ၣ်ဒုးနၤနီၤ, အပၢ်တဲအီၤကဲ အဒုးဖိခွါဧၢ, ဒီးတမံၤဂ့ၤတမံၤဂ့ၤနၤဒုးနီၤ နကဘၣ်လဲၤပၠးသးခံတဲဝဲ, ဒီးပၢ်ဒီး ယကဘၣ်လဲၤပၠးနခံဒီးဖဲလဲၣ်, လၢပှၤတဝီလၢအဂၤန့ၣ် နၤဒုးပာ်တ့ၢ်နၤလၢဟံၣ်တဘူၣ်ဘၣ်တဲဝဲ, ပာ်တ့ၢ်နၤလၢဟံၣ်ဒုးသ့ၣ်ညါလံ နၤဒုးတမ့ၢ်လၢပှၤကျိာ်ပှၤကျါဘၣ် ဒီးလဲၤပၠးသးခံတဲဝဲနီၤ, ဒီး မ့ၢ်ဘၣ်လဲၤပၠးဒီးလဲၤပၠးယၤနၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ, ဖိၣ်ဃဲဃၢခိၣ်ဒီးအပၢ်န့ၣ် ဒီးပျဲၢ်ဖိဒီးဘီၣ်ဖိန့ၣ်နၤဧၢ, အီၣ်မ့ၤအီထံဒံးဝံၤလံနၤနီၤ. အီၣ်မ့ၤအီထံဝံၤဖဲန့ၣ်န့ၣ် တဘျီညါန့ၣ်နၤနီၤ ဘိၣ်ထီၣ်ဒီးမ့ၤဘိၣ်ထံဘိၣ်လၢကူကူလၢလၢလၢနၤ ပှၤ တဘျီညါန့ၣ် ဝဲကိးဒၣ်တၢ်ဖိခွါဖိဃဲဃၢၤခိၣ်န့ၣ် ကဲဖိခွါ တမံၤဂ့ၤတမံၤအံၤ မၤထီၣ်လၢလ့ၣ်ပူၤတခီတဲဝဲ, နဒုးနအိၣ်တ့ၢ်လၢဟံၣ်လၢဃီဒုးတပ့ၢ်ဘၣ်တဲဝဲ, ဟံၣ်ဃီန့ၣ်ဒီးပျဲၢ်ဖိဘီၣ်ဖိအံးဆၢကွၢ်ဆၢဒုးန့ၣ်လီၤနီၤ. ဝဲထီၣ်လၢလ့ၣ်ပူၤန့ၣ်နၤ ဝဲပျးလၢအပၢ်ခံန့ၣ်နၤ, ဝဲလဲၤလံ, ဒီးဝဲလဲၤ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 တၢ်ဖဲန့ၣ်န့ၣ်နၤ, ကဘၣ်ညီလၢ နတဲနၤတမုၢ်ထူၣ်ကျဲယဲနၤ, ဘၣ်ညီလၢတမုၢ်ထူၣ်ကျဲတထံၣ်ညါဒုး လီၤဘဲအီၣ်မ့ၤလီၤဘဲအီထံလံနၤနီၤ. ဒ်သိးလၢအပၢ်တခီန့ၣ်ဒီး ဝဲတဲလီၤလၢအပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ, ဒီးခါကန့ၣ်ဒုးနၤ တမံၤဂ့ၤတမံၤဂ့ၤနၤနီၤ ဒီးလီၤဘဲအီၣ်မ့ၤလီၤဘဲအီထံလံတဲဝဲနီၤ. ပကဆ့ၣ်နီၤအီၣ်လၢ ဘၣ်ဃးလၢတဲနၤလၢမ့ၤဖိလၢထံဖိန့ၣ်နၤနီၤ. ဖဲလၢနတဲနၤအပၢ်ဒီးပျဲၢ်ဖိဒီးဘီၣ်ဖိဆ့ၣ်နီၤအီၣ်မ့ၤအီထံဖဲန့ၣ်န့ၣ် ဆၢကတီၢ်န့ၣ်နၤ ဒ်သိးလၢဖးဃၢခိၣ်ဒီးနီၤ, ဖိၣ်ဃဲဖးဃၢခိၣ်န့ၣ်ဒီး ပှၤဘၣ်ဒီးမ့ၢ်ပှၤတၢ်လၢလံၤတက့ၤလီၤနီၤ. ဝဲလဲၤဟံးန့ၢ်လၢအပၢ်ဃဲၤတဘ့ၣ်န့ၣ်ဒီးနၤ, ဝဲလဲၤဟံးန့ၢ်လၢအပၢ်ဃဲၤတဘ့ၣ်န့ၣ် တဘျီညါန့ၣ် ဒီးဝဲဟးကျီဝဲဒၣ်ဖဲန့ၣ်န့ၣ် ထဲထဲထဲနၤ ပှၤတဖျၢၣ်ဖိဒီးဃဲၤတဘ့ၣ်န့ၣ် လီၤတဲာ်ညီလၢထံကျါန့ၣ်ဒီး ဃဲၤလီၤတဲာ်လၢထံကျါန့ၣ်ဒီး ပှၤနၤ ဝဲတဲပၠးပၢ်ဘၣ် ဝဲကအိၣ်ဖဲန့ၣ်ဒီးဃိဒိၣ်နၤနီၤ. အပၢ်ဒုးအိၣ်ဘှံးအိၣ်သါဒၣ်ဖဲန့ၣ်န့ၣ်ဒီး ကနၣ်ဝဲဒၣ်ဒုးနီၤ လဲၤတတုၤလၢၤဘၣ် ဒီးဝဲတဲကဒီးလၢအပျဲၢ်ဖိဘီၣ်ဖိန့ၣ်ဒီး ဝဲတဲဒီးဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ခါကန့ၣ်ဒုးပျဲၢ်ဖိဘီၣ်ဖိ ဒီးတမံၤဂ့ၤတမံၤနၤ ပလဲၤဒုးတတုၤလၢၤဘၣ်နီၤ ဒီးပကဘၣ်မံတ့ၢ်ညီလၢ ဘၣ်ဃးလၢနီၤ ထံကျိတဘိဒီးအနံၤလီၤ. မ့ၢ်ဘၣ်မံတ့ၢ်ဒီးမံတ့ၢ်ယၤနၤ တဘျီညါန့ၣ်နၤ ပှၤနၤ ဒ်သိးလၢနတဲနၤ ဖိၣ်ဃဲဖးဃၢခိၣ်အပၢ်န့ၣ်နၤ ဒီးဖိၣ်ဃဲဖးဃၢခိၣ်န့ၣ်နၤ အဝဲမံတ့ၢ်ဒၣ်လၢ နတဲနၤထံကျိနံၤန့ၣ် ဝဲမံမံမံန့ၣ်ဒီးလၢ နတဲနၤမုၢ်ဆ့ၣ်ထီၣ်ဒီတဂီၤန့ၣ်ဒီး ဖဲလၢမုၢ်ဆ့ၣ်ထီၣ်ဒီတဂီၤတဘျီညါန့ၣ်နၤ ဝဲဂဲၤဆၢထၢၣ်ဖီအီၣ်မ့ၤဖီအီထံနၤဧၢ အပျဲၢ်ဖိဘီၣ်ဖိန့ၣ် ဖီအီၣ်မ့ၤဖီအီထံတ့အီၣ်တ့အီဝံၤဖဲန့ၣ်န့ၣ် တဘျီညါန့ၣ်ဝဲန့ၣ် နၤနီၤပှၤနီၤ ဝဲအီၣ်တကိးမ့ၤအီၣ်တကိးထံဖဲန့ၣ် တုၤလၢအီၣ်တကိးမ့ၤအီၣ်တကိးထံဝံၤတထံၣ်ညါန့ၣ်ဒုး ပှၤတဘျီညါန့ၣ် ဝဲတဲလၢပျဲၢ်ဖိဘီၣ်ဖိန့ၣ် ကဲ ဒီးခါကန့ၣ်ဒုးတမံၤဂ့ၤတမံၤဂ့ၤ နၤနီၤ ပကဖျိးလီၤတဲဝဲနီၤ မ့ၢ်ဖျိးတဖျိးယၤနၤနီၤ တဘျီညါနၤပှၤနီၤ ဖဲလၢအပၢ်ကလဲၤဒၣ်န့ၣ် အပၢ်ဃုက့ၤဒီးအဃဲၤတဘ့ၣ်တဘၣ်လၢၤဘၣ်. အံၤဟ့ဒီးတဲဝဲဒၣ်ပျဲၢ်ဖိဘီၣ်ဖိ ဒီးသးဃဲၤတဘ့ၣ်ဒီးသးဝံၤမးလၢသးထၢၣ်ပူၤဒီးတအိၣ်လၢၤဒ်လဲၣ်နၤ တၢ်ဒုးမ့ၢ်အလဲၤက့ၤဒီးဖဲလဲၣ်နၤနီၤ ခါကန့ၣ်ဒုးပမ့ၢ်လဲၤလၢကျဲဆၢၣ်ပူၤတီၤနီၤ ပကလိၣ်ဘၣ်အီၤဒီးနီၤ ပှၤနၤ ပျဲၢ်ဖိတဲအီၤဒီးပကျၢၤဝဲလဲၣ်နၤတဲဝဲ တထံၣ်ညါန့ၣ်နီၤ ဝဲကးလၢအဖိခွါဖိၣ်ဃဲဖးဃၢခိၣ်န့ၣ်နၤနီၤ ဝဲကးဒၣ်လၢဖိၣ်ဃဲဖးဃၢခိၣ်န့ၣ် ဒီးဖိခွါတဲဝဲ မ့ၢ်နထံၣ်ဘၣ်ပၢ်ဃဲၤတဘ့ၣ်ဘ့ၣ်ယၤဒီး ပၢ်နဃဲၤတဘ့ၣ်နီၤ ယကျီဒၣ်မဟါဒီးဝဲလီၤတၢ်ညါလၢ နတဲနၤလၢထံကျိတဘိအပူၤအံၤတဲဝဲနီၤ ပှၤနၤ ပၢ်ကွၢ်ဃီန့ၣ် တၢ်အိၣ်ဃိတၢ်အိၣ်ဃဲၤတမုာ် တၢ်ကၠူတရူးတၢ်ခီၣ်တရူးဘၣ်ယၤဒီးပှၤနီၤ ခါကန့ၣ်ဒုးနကမၤတယၤလီၤတဲဝဲ နမ့ၢ်လဲၤလၢကျဲန့ၣ် ကအ့ၣ်က့ၤဒၣ်လၢနမဲာ်န့ၣ်နီၤ တထံၣ်ညါန့ၣ်ဒုး ဖိၣ်ဃဲဖးဃၢခိၣ်န့ၣ်နၤ ဝဲတသီၣ်လၢၤဘၣ် ဒီးဝဲတသဲလၢၤဘၣ်နၤ ပှၤအပၢ်ဒုးနီၤ တတဲဃုာ်တဲဂီၢ်လၢၤဘၣ် ကဲ ခါကန့ၣ်ဒုးပျဲၢ်ဖိဘီၣ်ဖိ ဒီးတမံၤဂ့ၤတမံၤဂ့ၤနၤနီၤ ပကလဲၤတခီနၤနီၤ ဝဲလဲၤဒၣ်န့ၣ်နၤ ဝဲလဲၤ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 နၤ တစ့ၢ်ဖိန့ၣ်ဒုးနီၤ ဝဲလဲၤတုၤလၢနတဲနၤသဝီတဖျၢၣ်န့ၣ်နၤ တုၤလၢဝဲလဲၤတုၤဝဲဒၣ်လၢသဝီတဖျၢၣ်နၤ ပှၤနၤ ဖိၣ်ဃဲဖးဃၢခိၣ်အပၢ်န့ၣ်နၤနီၤ ဝဲလဲၤပှ့ၤဒၣ်လၢနတဲနၤလၢတၢ်ဖိလၢတၢ်လံၤန့ၣ်နၤ လဲၤပှ့ၤဒၣ်ဖဲန့ၣ်န့ၣ် တဖျၢၣ်ဖိန့ၣ်နီၤ ပှ့ၤဒၣ်ဒီးဝံၤလံ တုၤလၢလဲၤပှ့ၤဒၣ်ဝံၤတထံၣ်ညါန့ၣ် ကဲနီၤ ပျဲၢ်ဖိဘီၣ်ဖိ ဒီးတမံၤဂ့ၤတမံၤဂ့ၤနီၤ ပက့ၤတခီနီၤ ပက့ၤမ့ၢ်တတုၤဘၣ်သ့ၣ်န့ၣ်နီၤ ဒီးပက့ၤမံတ့ၢ်ညီလၢဘၣ်ဃးလၢနီၤ လၢကျဲနီတသီတဲဝဲ ဒီးပအိၣ်တ့ၢ်ဖဲပှၤဒူပူၤဖဲပှၤတဝီပူၤနၤဧၢ ဒီးပအိၣ်တ့ၢ်ဒုးတမုာ်ဘၣ်တဲဝဲနီၤ ဒီးမ့ၢ်ဘၣ်က့ၤတက့ၤယၤနၤ တဘျီညါန့ၣ်နီၤ ဒ်သိးလၢနတဲနၤဖိၣ်ဃဲဖးဃၢခိၣ်န့ၣ်နီၤ ပှၤနီၤ ဒီးအပၢ်ဒီးအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဝဲထီၣ်ဒၣ်လၢလ့ၣ်ပူၤနၤ ဝဲထီၣ်ဒၣ်လၢလ့ၣ်ပူၤဖဲန့ၣ်န့ၣ် ဆၢကတီၢ်န့ၣ်ဒုးဝဲက့ၤလီၤ အဝဲက့ၤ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 န့ၣ်ဒီး ဝဲက့ၤတုၤဒီးလၢနတဲနၤထံကျိတဘိန့ၣ်အနံၤန့ၣ် တုၤလၢဝဲက့ၤတုၤဒီးလၢထံကျိတဘိန့ၣ်အနံၤတထံၣ်ညါန့ၣ်နီၤ ဝဲတဲလိာ်သးဒီးပျဲၢ်ဖိတဘီဖိန့ၣ် ကဲနီၤ ခါကန့ၣ်ဒုးတမံၤဂ့ၤတမံၤဂ့ၤနီၤ ပက့ၤဒုးတတုၤဘၣ်နၤတဲဝဲ ပက့ၤဒုးတတုၤဘၣ်ဒီးနီၤ ပကဘၣ်မံတ့ၢ်လိာ်ဖဲလီၤနီၤတဲဝဲ ဒီးမ့ၢ်ဘၣ်မံတ့ၢ်ဒီးမံတ့ၢ်ယၤနၤနီၤ ဝဲပာ်လီၤက့ၤလၢတၢ်ဖိလၢတၢ်လံၤဖဲန့ၣ်န့ၣ်နၤ ပှၤနီၤ ဖီထီၣ်လၢမ့ၤဖိလၢထံဖိဒၣ်နီၤ တ့အီၣ်တ့အီၣ်ဝံၤဖဲန့ၣ်န့ၣ်တဘျီညါန့ၣ်နၤနီၤ အီၣ်တကိးမ့ၤအီၣ်တကိးထံဒုးဖဲန့ၣ် တုၤလၢအီၣ်တကိးမ့ၤအီၣ်တကိးထံဝံၤဖဲန့ၣ်န့ၣ်တထံၣ်ညါန့ၣ်ဒုး ဖိၣ်ဃဲဖးဃၢခိၣ်အပၢ်နၤ ဒီးဖိၣ်ဃဲဖးဃၢခိၣ်န့ၣ် ဒီးပျဲၢ်ဖိတဘီဖိသ့ၣ်တဖၣ်န့ၣ်နၤ ဝဲမံဝဲဒၣ်န့ၣ်နၤနီၤ ဝဲမံမံမံန့ၣ်ဒီး လၢနတဲနၤ မုၢ်ဆ့ၣ်လါဝါန့ၣ်ဧါဒီးနီၤ, ဖဲလၢမုၢ်ဆ့ၣ်လါဝါဆၢကတီၢ်န့ၣ်ဒုး ပှၤနီၤ ဖိၣ်ဃဲဖးဃၢခိၣ်ဒီးအပၢ်န့ၣ်နီၤ ဒီးပျဲၢ်ဖိဒီးဘီၣ်ဖိဒုးဝဲတဲသးကဲ, ဒီးခါကန့ၣ်ဒုးတမံၤဂ့ၤတမံၤဂ့ၤနီၤ ဒီးပကက့ၤလီၤတဲဝဲနီၤ, အၢဒီး မ့ၢ်က့ၤတက့ၤယၤနီၤ, တထံၣ်ညါန့ၣ်ဒုးနီၤ ဝဲက့ၤလီၤ. အဝဲက့ၤက့ၤက့ၤန့ၣ်ဒီး ပမ့ၢ်တဲလၢအချ့တဘိန့ၣ်နီၤ, ပမ့ၢ်တဲလၢအချ့တဘိန့ၣ်နီၤ အဝဲက့ၤတုၤလၢနတဲနၤလၢကစၢ်ဒၢးလၢကစၢ်လီၢ်န့ၣ်, တုၤလၢက့ၤတုၤလၢကစၢ်ဒၢးကစၢ်လီၢ်တထံၣ်ညါနၤပှၤနီၤ, ဖိၣ်ဃဲဖးဃၢခိၣ်ဒီးပၢ်ဒီးဟးက့ၤတုၤလံ, ဟးက့ၤကၠီၤဒီးတၢ်ဖိတၢ်လံၤဒုးဒီဒူၣ်ဒီထၢအံၤလီၤနီၤ လၢကဆါဝဲဒၣ်အဂီၢ်န့ၣ်နီၤ, ဟးက့ၤတုၤဝဲဒုးအိၣ်ဘှံးအိၣ်သါဒီးပျဲၢ်ဖိဒီးဘီၣ်ဖိဖဲန့ၣ် ဒီးလၢအပျဲၢ်အိၣ်ခိးန့ၢ်အဟံၣ်အိၣ်ခိးန့ၢ်အဃီသ့ၣ်တဖၣ်န့ၣ်နီၤ, ဝဲဟးက့ၤကၠီၤတၢ်ဖိတၢ်လံၤတုၤန့ၣ်နီၤ အပျဲၢ်ဖိဘီၣ်ဖိန့ၣ်နီၤ ဘၣ်ဟးဆှၢဝဲဒၣ်လၢ နတဲဒ်သိးလၢ ပှၤတဝီတဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်ဘၣ်ဟးဆါဒၣ်န့ၣ်, ပှၤတထံၣ်ညါန့ၣ်ဒုးနီၤ လၢနတဲနၤ ဖိၣ်ဃဲဖးဃၢခိၣ်အပၢ်တခီန့ၣ်နီၤ, သထ့ဖုပှၢ်န့ၣ်ဒုး ပဝဲအိၣ်ထီၣ်လၢအသးပူၤဒုး ပှၤတၢ်လၢယဖိခွါတၢ်ဒုး ယမၢကျါကျါဒီးတကျိး ယမၢတပူၤပူၤတကျိးတၢ်ဒုး ယကဘၣ်မၢဒီးလၢလဲၤဃုဒီးတၢ်မၤလိလၢအဂၤဒီးလီၤတဲဝဲ, မ့ၢ်အိၣ်လၢဟံၣ်အိၣ်လၢဃီယၤဒုးတပ့ၢ်ဘၣ်နၤတဲဝဲနီၤ, တထံၣ်ညါန့ၣ်ဒုး ဝဲကးဒီးအဖိခွါတၢ်လံ, ကဲဖိခွါနၤဒုး နအိၣ်လၢဟံၣ်နအိၣ်လၢဃီယၤဒုးတပ့ၢ်ဘၣ်နၤပၢ်တဲ, ကြၢးဘၣ်လၢနကဘၣ်လဲၤဃုမၤလိဒ်သိးလၢတၢ်ကူၣ်ဘၣ်တၢ်ကူၣ်သ့လံတဲဝဲနီၤ, ဒီးပၢ်ဧၢ ဒီးယကဘၣ်လဲၤမၤလိဒီးဖဲလဲၣ်, ဒီးခါကန့ၣ်ဒုးနီၤ ပှၤတဲပၠးပၢ်ဒုးဝံၤလံ, ဒ်သိးလၢသရၣ်ဒုးအိၣ်တဂၤနီၤ ဖုသးပှၢ်တၢ်ဒုးပှၢ်နီၤ မ့ၢ်ဘၣ်ဃးလၢသိၣ်လိပှၤညီတၢ်ကူၣ်ဘၣ်တၢ်ကူၣ်သ့န့ၣ်ဒုးနီၤ လၢပှဲၤယ့လီၤတဲဝဲ, တထံၣ်ညါနီၤ ဖိၣ်ဃဲဖးဃၢခိၣ်န့ၣ် တၢ်တဲအီၤဒီးအိၣ်လိၤဒီးဖဲလဲၣ်တဲဝဲ, တလိၣ်ကးဘၣ်နီၤ လၢဂီၤမးနီၤ ပၢ်ဒုးကလဲၤဆှၢနၤ, နကဘၣ်မၤလိဒီးတုၤလၢဝံၤလီၤတဲဝဲ, မ့ၢ်တဝံၤဘၣ်ဒုးနီၤ နၤဒုးလံၤတက့ၢ်နီၤ နဟးက့ၤဒုးတန့ၢ်ဘၣ်တဲဝဲနီၤ, အၢဒုး လိၣ်ဘၣ်ပၢ် သးမ့ၢ်ဘၣ်လဲၤဒီးလဲၤဒၣ်ဝဲနၤနီၤ, တထံၣ်ညါန့ၣ်နၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ် တဘျီညါန့ၣ်နၤ ဖိၣ်ဃဲဖးဃၢခိၣ်န့ၣ်နၤ ဝဲအီၣ်မ့ၤဝဲအီထံဒုးဝံၤလံနီၤ, တုၤလၢဝဲအီၣ်မ့ၤအီထံဝံၤဖဲန့ၣ်န့ၣ် တထံၣ်ညါန့ၣ်ဒုးနၤ ပှၢ်နၤ ဝဲဘိၣ်ထီၣ်ဒီးတၢ်ဘိၣ်ဒီးတၢ်စၢန့ၣ်နၤ, ဝဲမၢလၢနတဲနၤ အပၢ်ဒုးလဲၤဆှၢအီၤလံနၤ, အပၢ်တခီဒုးလဲၤလီၤနီၤ, အဝဲလဲၤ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 န့ၣ်ဒီး ဝဲလဲၤတုၤလၢနတဲနၤဖုတၢ်အိၣ်န့ၣ်နီၤ, တုၤလၢဝဲလဲၤတုၤလၢဖုတၢ်အိၣ်တဘျီညါန့ၣ်နၤ, ဝဲလဲၤကိးဒၣ်ဝဲဖု အၢဖု, တထံၣ်ညါန့ၣ် ဒီးဖုတၢ်ဒုးကိးဆီဟၢ, ဒီးနကဲမတၤလီၤတဲဝဲ, အ့ ဒီးယၤလဲၣ်တဲဝဲနီၤ, ဒီးနဟဲကိးဖုဒုးတၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါတဲဝဲ, ဒီးတၢ်ဂ့ၢ်တၢ်ကျိၤဒုးအိၣ်ဒၣ်ဃီအံၤတဲဝဲနီၤ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤနီၤ, ဒီးမ့တမံၤမ့တမံၤဒီးဟဲထီၣ်လၢဒၢးပူၤဒီးနၤနီၤ, ဖိၣ်ဃဲနတဲနၤဖးဃၢခိၣ်ဒီးအပၢ်န့ၣ်ဒီး ဝဲလဲၤထီၣ်လၢဒၢးပူၤလံ ဝဲလဲၤထီၣ်လၢဒၢးပူၤဒီးတမ့ၢ်ဘၣ်နီၤ, သုဟဲလၢယအိၣ်ဒီးနီၤ လီၤတိၢ်လီၤဆီဒုးအိၣ်ဧါ, တမ့ၢ်ဘၣ်ဖုနီၤ, ခါက့ၤန့ၣ်ဒီးမၤလိန့ၢ်ဝဲယၤလၢ ယဖိခွါတၢ်ဒီးတၢ်ကူၣ်ဘၣ်တၢ်ကူၣ်သ့နီတစဲးဖိ, ဒီးယဖိခွါတၢ်ဒီးနီၤ မ့ၢ်ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့ဒီးတစဲးမးလၢတအိၣ်ဘၣ်တဲဝဲနီၤ, ဒီးနတၢ်ဒုးဘၣ်မၤလိအီၤဒ်လဲၣ်တဲဝဲ, သ့ၣ်ညါဘၣ် ကွၢ်လၢနမၤလိဘၣ်န့ၣ်ဒီး ခါက့ၤန့ၣ်ဒီးသးဟဲအးလီၤက့ၤလၢနစုပူၤလီၤတဲဝဲနီၤ, အၢဒီး မ့မ့ၢ်ကန့ၣ်ဒီးကန့ၣ်ယၤနၤ, တထံၣ်ညါန့ၣ်ဒီးပှၢ်နီၤ ဒ်သိးလၢနတဲနၤ ဖိၣ်ဃဲဖးဃၢခိၣ်အပၢ်န့ၣ်နၤ ဝဲဟးက့ၤလံ, အဝဲဟးက့ၤဟးက့ၤန့ၣ်နၤ, ဝဲဟးက့ၤတုၤလၢနတဲနၤလၢအဒၢးလၢအလီၢ်န့ၣ်နီၤ, မ့မ့ၢ်လၢနတဲနၤ ဖိၣ်ဃဲဖးဃၢခိၣ်တခီနၤ ဝဲအိၣ်တ့ၢ်တၢ်ဒီးဖုသးပှၢ်တၢ်ဒုးဖဲန့ၣ်နၤ, ဖုသးပှၢ်န့ၣ်တၢ်တဲအီၤနီၤ ပှၢ်တၢ်လံၤ ဖုကွၢ်နၤဒုး နၤဒုး နပၢ်တဲလၢနခိၣ်နူာ်ဃၢနၢ်သၣ်ဃၢဒုး ဒ်သိးလၢဖုနီၤ ဖုတမၤလိနၤလၢပှၤကညီကျိာ်ဘၣ်နီၤ, ဒီးဖုတဲဝဲနတမၤလိယၤလၢမတၤဒုကျိာ် လၢပှၤကညီကျိာ်ဒီး နကမၤလိဒီးယၤလၢမတၤဒုကျိာ်လဲၣ်, အလၢ်ဖုကမၤလိနၤလၢ ဘၣ်ဃးလၢနတၢ်ဖိတၢ်လံၤကျိာ် လၢထွံၣ်ကျိာ် လၢတရံးဆၣ်ကျိာ်, ဒီးဖုတဲဝဲဒၣ်ပကဲလၢပှၤကညီဒီး နကမၤလိဝဲလၢနီၤ ဘၣ်ဃးလၢတၢ်သ့ၣ်တဖၣ်န့ၣ်, အၢနီၤ နၤဒုးကြၢးဒီးတၢ်သ့ၣ်တဖၣ်န့ၣ်လီၤနီၤ, ပှၢ်တထံၣ်ညါန့ၣ် ဖိၣ်ဃဲဖးဃၢခိၣ်နၤ ပှၢ်ခိၣ်နူာ်စိးလၢနၤ, ဒီးဖုတဂၤဒုးကလဲၣ်ခီလဲၣ်နၤ, ယပၢ်ဒီးမၢလၢဟဲမၤလိတၢ်မူနီၤဒီး လၢကသိၣ်လိဒီးယၤလၢတၢ်ကျိာ်ကလီကလးဒီး ကလဲၣ်ခီလဲၣ်နၤတဲဝဲနီၤ, တထံၣ်ညါန့ၣ်နီၤ ဖိၣ်ဃဲဖးဃၢခိၣ်န့ၣ်ဒုး ဝဲမၤတသ့ဝဲမၤတဘၣ်ဘၣ်နီၤ, ဝဲဘၣ်အိၣ်ဒီးဖုသးပှၢ်ဖဲန့ၣ်, ဖုသးပှၢ်န့ၣ်ဒုး မုၢ်ဆ့ၣ်ထီၣ်န့ၣ်ဒုး တၢ်မၤလိအီၤလံနၤ, တၢ်မၤလိအီၤန့ၣ်ဒီး တမ့ၢ်လၢပှၤကူကျိာ်ပှၤကညီကျိာ်ဘၣ်ဧၢနၤ, တၢ်မၤလိဝဲလၢနတဲနီၤလၢဆွံၣ်ကျိာ်န့ၣ် ဒီးဆွံၣ်မီၤဒၣ်ကလဲၣ် ဆွံၣ်အူယူၤကလဲၣ်နၤပှၢ်နီၤ, လၢန့ၣ်ဟီဒုး ဖိၣ်ဃဲဖးဃၢခိၣ်ဒီးကၢၢ်တပှၢ်ယၤနီၤ, ကၢၢ်ဒၣ်ဖဲန့ၣ်န့ၣ်ဒုး တလါဘၣ်တလါနီၤ တလါဘၣ်တလါ, ကတ့ၤတၢ်ညီဖဲန့ၣ်နၤ 2 လါဖိ 3 လါဖိယဲနၤ, ဖဲတၢ် 2 လါဖိ 3 လါဖိနီၤ ပှၢ်နီၤ, ဒ်သိးလၢဆွံၣ်မီၤတၢ်မ့ၢ်ဂ့ၤနီၤ ဆွံၣ်အူယူၤမ့ၢ်ဂ့ၤနီၤ ဖိၣ်ဃဲဖးဃၢခိၣ်န့ၣ် ဝဲနၢ်ပၢၢ်တၢ်ဒုးခဲလၢာ်ကၠီပျီဒီးနီၤ. တထံၣ်ညါန့ၣ် ဒီးဖုတဲအီၤန့ၣ် ကဲတၢ်လံၤဧၢ, ဒီးခါကန့ၣ်ဒီးနီၤ ကယဲၢ်မ့ၢ်လၢတၢ်ကူၣ်ဘၣ်တၢ်ကူၣ်သ့နၤ, အိၣ်ဒီးဖုဒုးနီၤ ဖုဟ့ၣ်လီၤနၤဒုးလၢာ်လံနၤ, လၢအဂုၤလၢအဂၤန့ၣ်ဒုးတအိၣ်တ့ၢ်နီတမံၤဘၣ်တဲဝဲ. ဒီးခါကန့ၣ်မးတၢ်လံၤ ဒီးနနၢ်ပၢၢ်ဒုးလၢာ်လံဧါ ဘၣ်ဃးလၢတၢ်သ့ၣ်တဖၣ်အံၤနီၤ. ဖိၣ်ဃဲဖးဃၢခိၣ်န့ၣ် အဝဲကွၢ်တၢ်လၢဖုတၢ်န့ၣ်အမဲာ်န့ၣ်ဒီး ဝဲကွၢ်တၢ်လၢဖုတၢ်န့ၣ်အမဲာ်န့ၣ် ဖုတဲဒၣ်သးနၢ်ပၢၢ်လၢာ်လံ, ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့သ့ၣ်တဖၣ်အံၤနၤနီၤ. ဂ့ၤလံနီၤ ဖုတဲအီၤ နၢ်မုာ်ပၢၢ်န့ၣ်နၤနီၤ, နမ့ၢ်အဲၣ်ဒိးက့ၤလၢနပၢ်အိၣ်န့ၣ်ဒုးနီၤ ခါကန့ၣ်နၤ နက့ၤဒုးသ့လံနၤနီၤ. တဘျီညါန့ၣ် ဖိၣ်ဃဲဖးဃၢခိၣ်န့ၣ်နၤ ပှၢ် ဝဲက့ၤကတဲာ်ကတီၤက့ၤလၢထၢၣ်ဖိလၢမီၤဖိန့ၣ်နၤ, တထံၣ်ညါန့ၣ်ဒုး အဝဲဟးက့ၤလီၤ. အဝဲဟးက့ၤဟးက့ၤန့ၣ်နၤ ပှၢ်နီၤ ဖဲလၢဟးက့ၤလၢကျဲန့ၣ် ဆွံၣ်မီၤနၤ ပှၢ်နီၤ, ဆွံၣ်မီၤဒုးနီၤ ပှၢ်ဝဲဆိကမိၣ်လၢနီၤ ဆွံၣ်ဒုး တၢ်စံးဘျုးတၢ်စံးဖှိၣ်သးမုၢ်နၤနီၤ, ဆွံၣ်မီၤသ့ၣ်န့ၣ် ဝဲတခဲဘၣ် ဝဲက့ၤလီၤ. အဝဲက့ၤက့ၤက့ၤန့ၣ်နၤ ဝဲက့ၤတုၤလၢနတဲနၤလၢအကစၢ်ပၢ်အိၣ်န့ၣ်နီၤ, တုၤလၢဝဲက့ၤတုၤလၢအကစၢ်ပၢ်ဖဲအအိၣ်တထံၣ်ညါန့ၣ်ဒုးနီၤ, အပၢ်ဒုးထံၣ်ဒီး ဒီးယဖိခွါတဘျီဒုးနၤ လဲၤဃုမၤလိတၢ်ကူၣ်ဘၣ်တၢ်ကူၣ်သ့ဒီးဟးက့ၤလံမုၢ်, ပှၤဒုးတထံၣ်ညါဒုးနီၤ တၢ်ကူၣ်ဘၣ်တၢ်ကူၣ်သ့ဒုးနီၤ ကဘၣ်လၢပှဲၤဒၣ်ခီနၤနီၤ. တုၤလၢဝဲဟးက့ၤတုၤလၢအပၢ်အိၣ်န့ၣ်နၤနီၤ, ဒီးပၢ်ကးဒီးဖၢလီၤဖိခွါ, နလဲၤဃုမၤလိတၢ်ကူၣ်ဘၣ်ကူၣ်သ့ဒုးမၤတၢ်ယဲလဲၣ်ပၢ်. တထံၣ်ညါန့ၣ်နီၤ ပှၤဝဲကွၢ်ဃီၤဒၣ်အပၢ်မဲာ်န့ၣ် ပၢ်ဧၢနီၤ, သးဝဲဒၣ်ဒုးသးတမၤလိဘၣ်လၢပှၤကူကျီၤပှၤကညီကျီၤဘၣ်တဲဝဲ. ဒီးပၢ်တဲအီၤဒီး မ့ၢ်နလဲၤဃုမၤလိတၢ်ကူၣ်ဘၣ်ကူၣ်သ့ဒီးလၢပှၤကညီကျီၤဒီး နတၢ်ဒုးနမၤလၢမတၤဒုကျီၤလီၤတဲဝဲ, သ့ၣ်ညါဘၣ် သးချုးဒီးတၢ်သရၣ်န့ၣ် တၢ်တပျၢၤဂ့ၤသးလၢဆွံၣ်ကျီၤန့ၣ် ပှၤဆွံၣ်ဒုး သိၣ်လိသးကျီၤဒုးမျိုးမျိုးယဲလီၤ. ခီဒုးကယဲၢ်မ့ၢ်လၢဆွံၣ်မီၤတၢ်ဆွံၣ်အူယူၤလီၤ, တၢ်သ့ၣ်တဖၣ်ဒီးယနၢ်ပၢၢ်ဒုးခဲလၢာ်ကၠီပျီလီၤနီၤ. အပၢ်တခီဒုး ကနၣ်ဃီၤဒီးတၢ်မၤတခိၣ်ဒီးကမၣ်လံဒီးနီၤ, ဝဲဒၣ်သရၣ်တကျီၤပျဲၢ်တကျီၤဒီးနီၤ ပှၤမၤနီၤဒ်လဲၣ်နၤ တၢ်မၤတခိၣ်ဒီးနီၤ. အပၢ်တခီန့ၣ် တတဲပအိၣ်တဲအီၤဘၣ်နၤနီၤ, တၢ်လၢယဖိခွါဒၣ်ဒီးပှၤနီၤ အိၣ်ဒီးတဂၤလၢ်နၤ မၤတသ့မၤတဘၣ် ကွၢ်လၢကစၢ်သးကျိၤ ကွၢ်လၢကစၢ်မၤဝဲဒၣ်န့ၣ်နၤနီၤ. တထံၣ်ညါန့ၣ်ဒုး ဖိၣ်ဃဲဖးဃၢခိၣ်နၤ ဝဲအိၣ်ဒၣ်ဖဲန့ၣ်န့ၣ်နၤ တနံၤဘၣ်တနံၤနီၤ တနံၤဘၣ်တနံၤ ဘၣ်တနံၤဘၣ်တခီနၤ တၢ်ကၢၣ်တၢ်ကျူထီၣ်သးယဲနၤ. ဖဲလၢတၢ်ကၢၣ်တၢ်ကျူထီၣ်သးဖဲန့ၣ်န့ၣ်တဘျီညါန့ၣ်နၤ ဝဲတဲဒၣ်ပၢ်န့ၣ် ပၢ်ဧၢ ဒီးတမံၤဂ့ၤတမံၤနၤ သးကလဲၤဟးညီလၢဘၣ်ဃးလၢနီၤ လၢပှၢ်ခိၣ်လၢပှၢ်ပူၤနီတဖျၢၣ်ဖိနၤဧၢ. ဒီးပၢ်တဲအီၤဒီးနမ့ၢ်လဲၤတလဲၤယၤနီၤ ဖိခွါဧၢနီၤ. အၢ ဒီးတဘျီညါန့ၣ်နၤ ဒ်သိးလၢနတဲနၤ ဖိၣ်ဃဲဖးဃၢခိၣ်န့ၣ်နီၤ, ဖိၣ်ဃဲဖးဃၢခိၣ်န့ၣ်ဒုးနီၤ ဝဲလဲၤလီၤ. အဝဲလဲၤလဲၤလဲၤန့ၣ် အဝဲလဲၤတုၤလၢ နတဲနၤလၢပှၢ်ခိၣ်လၢပှၢ်ပူၤနၤပှၢ်နီၤ, ဝဲဟးလူၤသးကွၢ်တၢ်ဖဲန့ၣ်န့ၣ်ဒုး ယါခီနီၤ ယါခီနီၤ, ကယဲၢ်မ့ၢ်လၢနတဲနၤထိၣ်ကိးလံကိးဒီးဒုးနီၤ ပှၢ်နီၤ ဝဲကနၣ်ဒၣ်တအဲၣ်သ့ဒိၣ်ဒိၣ်မး, မ့ၢ်ဘၣ်ဃးလၢဆွံၣ်ကိးန့ၣ်ဒုး ဝဲကနၣ်ဒုးသ့ကိးမံၤဆွံၣ်မီၤတၢ်န့ၣ်နၤ ပှၢ်နီၤ, ဝဲဟးဖဲပှၢ်တဘ့ၣ်န့ၣ်နၤ ဝဲတိၢ်နီၣ်ဒီးလၢနတဲနၤသရၣ်တၢ်ယဲနၤ, ဝဲတိၢ်နီၣ်ဒီးသရၣ်န့ၣ်နၤ ပှၤသရၣ်ဒုးအိၣ်လၢနတဲနၤလၢပှၢ်တဘ့ၣ်အပူၤဒီးဒဲဖိကၠီဒုးတဖျၢၣ်လီၤနၤ. သရၣ်န့ၣ် ဝဲထံၣ်ဒၣ်လၢနတဲနၤ ဖိၣ်ဃဲဖးဃၢခိၣ်န့ၣ်ဟဲန့ၣ်ဒီး ဝဲထံၣ်ဒၣ်လၢဖိၣ်ဃဲဖးဃၢခိၣ်ဟဲန့ၣ်ဒီးနီၤ ဒီးကလဲၣ်ခီလဲၣ်နၤ, ဒီးပှၢ်တဘ့ၣ်အပူၤဒီးလၢခံလၢညါဒီး ယတထံၣ်ပှၤဟဲနီတဘျီဒီးနီၤ, လၢခါကန့ၣ်ဒီးဟဲပၢၢ်ထီၣ်ဒီးလၢပှၤကူလၢပှၤကညီဒီးကလဲၣ်ခီလဲၣ်နၤ, ဒီးတၢ်မၤတခိၣ်ဒုးဒီးသးတယာ်ဒၣ်ဘၣ်ဘၣ်လဲၣ်နၤ. တဘျီညါန့ၣ် ဝဲကိးကၠိဒၣ် အၢတၢ်လံၤ အၢတၢ်လံၤနီၤ, ပှၤတထံၣ်ညါတၢ်ကိးဆၢ ဟၢ တဘၣ်လီၤဖုတဲဝဲ, ပှၤတမ့ၢ်ဘၣ် နဟဲဃီၤလၢဖုအိၣ်နီတဘျီဖိတဲဝဲနီၤ. တဘျီညါန့ၣ်ဒုး ဖိၣ်ဃဲဖးဃၢခိၣ်န့ၣ်နၤ ဝဲလဲၤဃီၤလီၤ. ဝဲလဲၤဃီၤဒၣ်လၢဖုတၢ်အိၣ်န့ၣ် ဒီးတဲဒၣ်ဒီးဘၣ်လဲၣ်နၤ ဖုနကိးယၤတဲဝဲနီၤ, ဒီးနအိၣ်ခီၣ်ထံးခီၣ်ဘိဖဲလဲၣ်နၤတဲဝဲ, ဒီးသးအိၣ်မးလၢတဝီပူၤန့ၣ် ဒီးဆိသးလၢသးကဟးကသုၣ်ဟးကသီလၢပှၢ်ခိၣ်လၢပှၢ်ပူၤကယဲၢ်နၤတဲဝဲ. တမ့ၢ်ဘၣ် တၢ်လံၤ ဖုဒုးအဲၣ်ဒိးတဲနၤတၢ်တမံၤ, တၢ်လၢနဲဒၣ်တဂၤနၤ ပှၤန့ၣ် အဲၣ်ဒိးမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့ယဲၢ်ဧါ, ဒီးတၢ်ကူၣ်ဘၣ်ကူၣ်သ့ဒုးအဲၣ်ဒိးမၤလိဝဲတဲဝဲနီၤ. အၢ ဂ့ၤလံနီၤ နမ့ၢ်အဲၣ်ဒိးမၤလိန့ၣ် ဒီးဖုဒုးကမၤလိနၤလၢနီၤ ဘၣ်ဃးလၢနီၤ လၢထိၣ်ကိးကလဲၣ်ကလီ ထိၣ်ကိး ကယဲၢ်မ့ၢ်နီၤ ထိၣ်ဖဲလဲၣ်ထိၣ်န့ၣ် မ့ၢ်ကိးန့ၣ်ဒုးနီၤ နကနၣ်ကလုၢ်သ့ဒုးကိးမံၤဒဲးလီၤနီၤ. မၤဒီးလံတဂၤတဲဝဲနီၤ ပှၤဖုဧၢ ယမၤလိဘၣ်ဝံၤတဂၤလံတဲဝဲ, နမၤလိဘၣ်န့ၣ်လၢမတၤဒုးပိၢ်စၢ်လဲၣ်တဲဝဲ, ဒီးယမၤလိဘၣ်န့ၣ်ဒ်သိးလၢ ဘၣ်ဃးလၢတဲနီၤ အသိၣ်လိယၤလၢဆွံၣ်မီၤတဲဝဲ, လၢဆွံၣ်ကိးကန့ၣ်ကန့ၣ်, လၢဆွံမီၤတၢ်ကါန့ၣ်ကါန့ၣ် ပှၤနီၤ ဘၣ်ဃးလၢတၢ်သ့ၣ်တဖၣ်န့ၣ်အုၣ်နီၤ သးမၤလိဒိၣ်ဝံၤလံ. ဒီးခါကန့ၣ်ဒုး ဆွံအုၣ်ယူၤဧါ ဆွံမီၤတၢ်ဒုး သးနၢ်ပၢၢ်ခဲလၢာ်ကၠီပျီလဲၣ်. ဂ့ၤလံန့ၣ် ခါကန့ၣ်ဒုး ဖုဒုးကမၤလိအါထီၣ်နၤတဲဝဲ, နအိၣ်ဒီးဖုဖဲလီၤ တယံာ်ဘၣ် ကတ့တၢ်ဖဲတနံၣ်ဖိ ခံနံၣ်ဖိ သၢနံၣ်ဖိလီၤတဲဝဲ, ခံနံၣ်ဖိသၢနံၣ်ဖိညါတဲဝဲ. ဒီးကဘၣ်တ့တၢ်လၢန့ၣ်လီၤ ဝံၤမးဒီးနကသ့လီၤတဲဝဲနီၤ. တဘျီညါန့ၣ်ဒုး ဖိၣ်ဃဲဖးဃၢခိၣ်န့ၣ် အဝဲမၤတသ့ဝဲမၤတဘၣ်ဘၣ် ဒီးဖုတဲဝဲ, မ့ၢ်ဘၣ်အိၣ်ဒီးအိၣ်ယၤနၤနီၤ. တဘျီညါန့ၣ်နီၤ ဖိၣ်ဃဲဖးဃၢခိၣ်န့ၣ်နီၤ ဝဲအိၣ်ဒၣ်ဒီးဖုတၢ်ဒုးဖဲန့ၣ် ဝဲအိၣ်ဒၣ်ဖဲန့ၣ်နီၤ, တနံၤဘၣ်တနံၤနီၤ တနံၤဘၣ်တနံၤ, ဝဲအိၣ်ယံာ်ထီၣ်ယံာ်ထီၣ်နီၤ ပှၢ်ဖုတဂၤဒုးသိၣ်လိအဘၣ်ဃးလၢ တဲနၤထိၣ်ကိးလံၣ်ကိးတၢ်သ့ၣ်တဖၣ်န့ၣ်ဒုးနီၤ, ကိးမုၢ်နံၤနီၤ ကိးမုၢ်နံၤ, ဝဲအိၣ်ဖဲန့ၣ်နၤ ကတ့တၢ်ညီလၢခံနံၣ်ဖိသၢနံၣ်ဖိယဲနၤဧၢ, တ့တၢ်ဒၣ်လၢခံနံၣ်သၢနံၣ်တဘျီညါန့ၣ်ဒုး ပှၢ်နၤ, မ့ၢ်ဘၣ်ဃးလၢထိၣ်ကိးလံၣ်ကိးန့ၣ်ဒုး ဖိၣ်ဃဲဃၢခိၣ်ဒုးကနၣ်ဒၣ်ဒုး ပၢခဲလၢာ်ကၠီပျီနၤ, မ့မ့ၢ်လၢအပၢ်တၢ်ဒုးအိၣ်လၢဒၢးအိၣ်လၢလီၢ်န့ၣ်န့ၣ်, အ့ဟ့ၣ်နၤ ဒီးတၢ်ခံနံၣ်တၢ်သၢနံၣ်တီၢ်ပူၤန့ၣ်နီၤ, တၢ်လၢယဖိခွါဒီးယတထံၣ်လၢပၢၢ်ထီၣ်နီတဘျီလဲၣ်နၤ, မ့ၢ်အလဲၤဘီၣ်က့ၤမုၢ်ဖဲလဲၣ်နၤ ပှၤတၢ်ဒုးနီၤ, ပှၢ်တဘျီညါန့ၣ် မ့မ့ၢ်လၢဖိၣ်ဃဲဃၢခိၣ်န့ၣ်နၤ ဝဲဃုမၤလိလၢနီၤ, တၢ်ကူၣ်ဘၣ်တၢ်ကူၣ်သ့န့ၣ်နီၤ ဒ်သိးလၢထိၣ်ကိးလံၣ်ကိးဒုးဝံၤလၢာ်လံနၤ, တုၤလၢဝဲဃုမၤလိဝဲဒၣ်ဝံၤလၢာ်ဖဲန့ၣ်န့ၣ်တဘျီညါနၤ, ဝဲတဲလၢဖုန့ၣ်ဒီးဖုတဲဝဲ, ခါကန့ၣ်ဒုးသးကက့ၤလီၤနၤ, ဒီးသးလီၤမၢ်န့ၢ်ညီလၢခံနံၣ်သၢနံၣ်ဒံးနီၤ, သးမိၢ်သးပၢ်ဒုးနီၤ ကအိၣ်ခိးကွၢ်လၢသးခိၣ်ဒၣ်ဟီတဲဝဲနီၤ, ဒီးအဖုတဲဒီးခါကန့ၣ်ဒုးနီၤ ဖုဒုးမၤလိနၤဒုးဝံၤလၢာ်လံတဲဝဲ, နမ့ၢ်အဲၣ်ဒိးက့ၤဒီးနီၤ နက့ၤန့ၢ်လံနၤနီၤ. တဘျီညါန့ၣ်နၤ ဖိၣ်ဃဲဖးဃၢခိၣ်န့ၣ်နၤ ဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤ ဟးက့ၤ ဟးက့ၤန့ၣ်နၤ, ပမ့ၢ်တဲလၢအချ့တဘိန့ၣ်ဒုးနီၤ ဝဲဟးက့ၤတုၤလၢနတဲနၤလၢအပၢ်အိၣ်န့ၣ်နၤ, တုၤလၢဝဲဟးက့ၤတုၤလၢအပၢ်အိၣ်န့ၣ်နၤ ပၢ်ကဒီးဖိခွါ, ဒီးတၢ်ခံနံၣ်တၢ်သၢနံၣ်တီၢ်ပူၤဒီး မ့ၢ်နလဲၤနက့ၤယဲၢ်ဖဲလဲၣ်တဲဝဲ, ဒီးပၢ်ဒီးပဃုမၤလိတၢ်ကူၣ်ဘၣ်တၢ်ကူၣ်သ့ယၤ, ဒီးနဃုမၤလိဒီးတၢ်ကူၣ်ဘၣ်ကူၣ်သ့ကလဲၣ်တကလုာ်လဲၣ် သ့ၣ်ညါဘၣ် သးဝဲဒၣ်ဒုးသးမ့ၢ်ဟးတိတရူးသရၣ်သ့ၣ်တဖၣ်ဒုး အါတက့ၢ်လၢနတဲနီၤ ပှၤသိၣ်လိသးလၢထိၣ်ကိးလၢလံၣ်ကိးလၢဆွံၣ်ကိးလၢဆီကိးလဲလဲလီၤတဲဝဲ, ပှၤနီၤ တၢ်မၤခိၣ်ဒီးကမၣ်လံနီၤတဲဝဲနီၤ ပှၤ နၤဒုးလၢနကပၢဒၣ်လၢပၢ်ဂီၢ်ဒီး နတဘၣ်လိမုၢ်လၢ်ဘၣ်နီၤ နပၢဒုးတသ့ဘၣ်နၤနီၤ. တထံၣ်ညါန့ၣ်ဒုး အပၢ်တခီန့ၣ် တဲပိၢ်တဲအါဘၣ်, မ့မ့ၢ်လၢဖိၣ်ဃဲဖးဃၢခိၣ်န့ၣ် မၤလၢကစၢ်သးကျီနၤနီၤ, အိၣ်ဒီးဝဲဒၣ်ဖဲန့ၣ်န့ၣ် တနံၤဘၣ်တနံၤနီၤ တနံၤဘၣ်တနံၤ, အပၢ်န့ၣ်ဒုး ဒီးယဖိခွါတၢ်ဒုး ယကဃုန့ၢ်က့ၤအသရၣ်ဒုးလီၢ်ခံကတၢၢ်တဘျီလီၤ. ယဃုန့ၢ်အီၤဒုး မ့ၢ်ကနးတကနးလီၤ, မ့ၢ်တကနးဘၣ်ဒုးပှၤဒုးနီၤ မၤမုၢ်လၢ်လၢ်နီၤ လၢသးကအါကိးအါထးအီၣ်ဘၣ်အဂီၢ်ဒုးနီၤ တအိၣ်လၢၤဘၣ်နၤနီၤ. ဘၣ်တနံၤဘၣ်တခီန့ၣ်နီၤ အပၢ်န့ၣ်နီၤ ဟးဃုတရူးသရၣ်လံ, ဟးဃုတရူးသရၣ်နီၤ ဖဲဒူပူၤတဝီပူၤဒုးတအိၣ်ဘၣ်နၤနီၤ. ဒီးဝဲလဲၤဒီးဝဲဒၣ်လၢပှၤတဝီလၢအဂၤတဖျၢၣ်န့ၣ် ဝဲလဲၤဒီးဝဲဒၣ်လၢပှၤတဝီလၢအဂၤတဖျၢၣ်န့ၣ်နီၤ, တဝီတဖျၢၣ်န့ၣ်ဒုးအိၣ်ဒီးတရၣ်အံၤ, တရၣ်ဒုးပှၤဝဲန့ၣ်ဒုး တလီၤဆီလိာ်သးဒိၣ်ဒိၣ်ယဲၢ်ဘၣ်နီၤ. သရၣ်ဒုးဘၣ်ဃးလၢတၢ်ကူၣ်ဘၣ်ကူၣ်သ့နီၤ လၢပှၤကညီကျိာ်ဒုးတအိၣ်ဘၣ်. ဝဲပၢၢ်ဒီးဝဲဒၣ်လၢဒ့ၣ်ကျိာ်ဒီးဝဲန့ၣ် ပှၤတထံၣ်ညါန့ၣ် ဖိၣ်ဃဲဖးဃၢခိၣ်အပၢ်န့ၣ် လဲၤထီၣ်ဒၣ်လၢနတဲနၤဖါတံၢ်အအိၣ်န့ၣ်နီၤ, တမ့ၢ်ဘၣ် ခါကန့ၣ်ဒုးဖါတံၢ်ဧၢ ဒီးတၢ်လၢယဖိခွါတၢ်နီၤ, ယဆိကမိၣ်သးလၢယကမၤလိအီၤဒီးနီၤ ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့ယဲနီၤ. ပှၤဒုးနီၤ မ့ၢ်ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့တခီန့ၣ်နီၤ တအိၣ်ဒုးနီတမံၤဘၣ်တဲဝဲနီၤ, တအိၣ်ဒုးနီတမံၤဘၣ်ဒီးလၢနဲဒၣ်တဂၤန့ၣ်မးတဲဝဲ, နမၤလိန့ၢ်ယၤဒုးကသ့ယဲဧါနၤနီၤ. တဘျီညါန့ၣ်နီၤ, ဖါတံၢ်တဂၤန့ၣ် တၢ်တဲအီၤဒိးလိၣ်ဝဲလဲၣ်တဲဝဲ, မ့ၢ်ဘၣ်မၤလိန့ၢ်ယၤဒုးတၢ်ကီတၢ်ခဲဒုးအိၣ်ဝဲလဲၣ်နၤတဲဝဲ, မၤလိန့ၢ်ယၤဒုးသ့လီၤမုၢ်နီၤ ဂ့ၤလံတဲဝဲ, မ့မ့ၢ်ကန့ၣ်ဟီဒုးနီၤ ပှၤခဲမုၢ်ဆ့ၣ်ဒုးယကမၢလၢနီၤ အဝဲဟဲကၠိနၤလီၤနီၤ. တထံၣ်ညါန့ၣ်နီၤ မ့မ့ၢ်လၢနတဲနၤ ဖိၣ်ဃဲဖးဃၢခိၣ်အပၢ်တခီန့ၣ်နီၤ ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲနၤလၢကစၢ်ဒၢးကစၢ်လီၢ်န့ၣ်, တုၤလၢဝဲဟးက့ၤတုၤလၢကစၢ်ဒၢးကစၢ်လီၢ်ဖဲန့ၣ်န့ၣ်တဘျီညါန့ၣ်နီၤ, ဝဲတဲလၢဘၣ်ဃးလၢနီၤ လၢအဖိခွါန့ၣ်, ကဲဖိခွါဧၢ နၤဒုးနီၤ တမံၤဂ့ၤတမံၤနီၤ, ခဲမုၢ်ဆ့ၣ်န့ၣ်နီၤ ဒီးနကဘၣ်လဲၤဃုမၤလိဒီးလၢဘၣ်ဃးလၢနီၤ တၢ်ကူၣ်ဘၣ်တၢ်ကူၣ်သ့ဒီးလီၤနီၤ. ပၢ်ဧၢ ဒီးနကမၢဒီးလၢယလဲၤဃုမၤလိဒီးတၢ်ကူၣ်ဘၣ်တၢ်ကူၣ်သ့ဒီးဖဲလဲၣ်. အပၢ်တဲအီၤလၢန့ၣ် သရၣ်အိၣ်တဂၤလံ ခဲမုၢ်ဆ့ၣ်မးဒီးယကလဲၤဆှၢနၤနၤနီၤ. တဘျီညါန့ၣ်ဒုး ဖိၣ်ဃဲဖးဃၢခိၣ်န့ၣ်ဒုး ဝဲဆိကမိၣ်ထီၣ်လၢအသးပူၤဒီး တၢ်မၤတခိၣ်ဒီးယပၢ်ဒုးကလဲၤဆှၢဒီးယၤဖဲလဲၣ်နၤနီၤ. ဝဲတဲအါတဲဂီၢ်ဘၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤနၤနီၤ, ဝဲအီၣ်မ့ၤဝဲအီထံဒုးဝံၤလံနၤ. တုၤလၢဝဲအီၣ်မ့ၤအီထံဝံၤဖဲန့ၣ်န့ၣ် တထံၣ်ညါန့ၣ်ဒုး ဒီဖိပၢ်ခံဂၤန့ၣ်နီၤ, ဝဲပျးထီၣ်လီၤသးခံန့ၣ်ဒုးဝဲလဲၤလီၤ. ဝဲလဲၤလဲၤလဲၤဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်ဒုးနီၤ, အဝဲလဲၤတုၤလၢနတဲနီၤ ဒ်သိးလၢ ဘၣ်ဃးလၢနတဲနီၤ လၢသရၣ်တၢ်အိၣ်န့ၣ်နီၤ, တုၤလၢဝဲလဲၤတုၤလၢသရၣ်တၢ်အိၣ်တထံၣ်ညါန့ၣ်ဝဲန့ၣ်နီၤ, ပှၤနီၤကဲအဒုးနီၤ ဖါတံၢ်ဧၢ, ဒီးခါကန့ၣ်ဒုးနီၤ ဒ်သိးလၢယဖိခွါတၢ်န့ၣ်နီၤ ယဟဲဆှၢနၤဒုးတုၤလံတဲဝဲနီၤ, အိၣ်က့ၤလၢနီၤ နကဘၣ်မၤလိလၢဒ်သိးလၢတၢ်ကူၣ်ဘၣ်တၢ်ကူၣ်သ့လီၤတဲဝဲ, ဒီးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်မၤလိဒီးမၤလိယၤနၤနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နၤတဲဝဲ, တဘျီညါနၤ ပှၤနၤ ဒ်သိးလၢနတဲနၤ ဒ်သိးလၢနီၤ ဖးဃၢခိၣ်အပၢ်န့ၣ်ဒုး တဲလိာ်သးဒီးနီၤ ဖါတံၢ်ဖဲန့ၣ်န့ၣ်ဝံၤတဘျီညါန့ၣ်ကဲနီၤ ဖါတံၢ်ဧၢ, ဒီးတမံၤဂ့ၤတမံၤဂ့ၤနၤနီၤ ဒီးခါကန့ၣ်ဒုးသးကက့ၤလီၤနီၤ, ဖိၣ်ဃဲဖးဃၢခိၣ်အပၢ်န့ၣ်နီၤ အဝဲဟးက့ၤဒၣ်န့ၣ် ဒီးဝဲပာ်တ့ၢ်ဒၣ်လၢ နတဲနၤ ဖိၣ်ဃဲဖးဃၢခိၣ်န့ၣ်နီၤ, ဝဲပာ်တ့ၢ်ဒၣ်လၢဖိၣ်ဃဲဖးဃၢခိၣ်တထံၣ်ညါန့ၣ်ဒုးနီၤ, ဖိၣ်ဃဲဖးဃၢခိၣ်န့ၣ်နီၤ စးထီၣ်တပျုာ်လံနၤနီၤ စးထီၣ်မၤလိလၢ နတဲနၤ တၢ်ကူၣ်ဘၣ်တၢ်ကူၣ်သ့လံနၤနီၤ, မၤလိဝဲဒၣ်ဖဲန့ၣ်ဒီး တမ့ၢ်လၢနတဲနီၤ တၢ်ဂုၤတၢ်ဂၤကျိာ်ဘၣ်, ဒီးမုၢ်မ့ၢ်ဟါလီၤဒီးနီၤ ပှၤတၢ်သရၣ်ဒီးဒိးအိၣ်ဘူးဒီးနတဲဒီး နိၣ်ဖျၢၣ်ယဲနီၤ ဝဲဒီးမုၢ်မ့ၢ်ဟါလီၤဒီးဒ့ၣ်မ့ၢ်ကိးန့ၣ်နၤနီၤ သရၣ်ဒီးသိၣ်လိလၢဒ့ၣ်ကိးသီၣ်န့ၣ်နၤနီၤ, ပှၤဒီးကၢ်လဲၣ်ခီလဲၣ်နၤ ဒီးသရၣ်ဒီးဆိကမိၣ်သးလၢကသိၣ်လိယၤလၢတၢ်မူၤလၢတၢ်နီၣ်, မၤဒီးယၤလၢဒ့ၣ်ကိးဒီးယၤလဲၣ်, ဒီးတမ့ၢ်ဘၣ်ဖု ဒီးနတၢ်ဒုးနသိၣ်လိတၢ်တခါနၤ, ယတယာ်က့ၤတၢ်ခိၣ်တၢ်ခံဘၣ်ဘၣ်လဲၣ် နတၢ်နၢ်ပၢၢ်ဒီးလၢဒ့ၣ်ကျီဒီးတဲဝဲနီၤ, အၢနီၤ တၢ်သ့ၣ်တဖၣ်ဒုးဂ့ၤလီၤတဲဝဲ နမ့ၢ်နၢ်ပၢၢ်ဒ်သိးလၢဒ့ၣ်ကျီ တၢ်သ့ၣ်တဖၣ်ကျီဒုးဂ့ၤလီၤနဂီၢ်ဖးဒိၣ်လီၤတဲဝဲနီၤ, ခါကန့ၣ်ဒုးမၤလိတခီနီၤ, တဘၣ်လိၣ်လၢနတဲနတဲပိၢ်တဲအါရၣ်ဘၣ်နီၤ, ဖိၣ်ဃဲဖးဃၢခိၣ်န့ၣ်ဒုး ပှၤတဲအီၤယါန့ၣ်ဒီးမၤယဲန့ၣ်လီၤနီၤ, ဝဲစးထီၣ်မၤလိလံ မၤလိဝဲဒၣ်ဖဲန့ၣ်နီၤ ပှၤနီၤ, တနံၤဘၣ်တနံၤနီၤ တသီဘၣ်တသီနီၤ, ကတ့ၤတၢ်ထီၣ်ဖဲန့ၣ်န့ၣ်ဒုးတဘျုးနံၣ်ယဲနၤနီၤ, တုၤလၢတ့ၤတၢ်ထီၣ်ဝဲဒၣ်ခံနံၣ်သၢနံၣ်တဘျီညါန့ၣ်နီၤ ပှၤနီၤ, ဖိၣ်ဃဲဖးဃၢခိၣ်န့ၣ်နၤနီၤ ပှၤနီၤ, ကယဲၢ်မ့ၢ်လၢဒ့ၣ်ကိးသ့ၣ်တဖၣ်န့ၣ်ဒုး ဝဲနၢ်ပၢၢ်ဒၣ်ကလုၢ်ဒုးကိးဘ့ၣ်ဒီးနီၤ ပှၤ သရၣ်တဲအီၤနီၤ ခါကန့ၣ်ဒုးဘၣ်ဃးလၢနမၤလိတၢ်ကူၣ်ဘၣ်တၢ်ကူၣ်သ့သ့ၣ်တဖၣ်ဒုးနီၤ, လၢပှဲၤလံ ဒီးဖျိယနၤလံတဲဝဲနီၤ, နမ့ၢ်အဲၣ်ဒိးက့ၤလၢနပၢ်အိၣ်န့ၣ်ဒုးနီၤ နက့ၤဒုးသ့လံနၤနီၤ, ဂ့ၤလံနီၤ တထံၣ်ညါန့ၣ်နီၤ, ဖိၣ်ဃဲဖးဃၢခိၣ်န့ၣ်နၤဧၢ, ဝဲဘိၣ်ထီၣ်ဝဲဒၣ်လၢအတၢ်ဘိၣ်လၢအတၢ်စၢၤသ့ၣ်တဖၣ်န့ၣ်ဒုး ဝဲဟးက့ၤဒၣ်လီၤ. အဝဲဟးက့ၤဟးက့ၤဝဲဒၣ်ဖဲန့ၣ်န့ၣ်နီၤ, ပမ့ၢ်တဲလၢအချ့တဘိန့ၣ်ဒုးနီၤ ပမ့ၢ်တဲလၢအချ့တဘိန့ၣ်နီၤ, ဝဲဟးက့ၤတုၤလၢနတဲနၤလၢအပၢ်အိၣ်န့ၣ်နီၤ, တုၤလၢဝဲဟးက့ၤတုၤလၢအပၢ်အိၣ်တထံၣ်ညါန့ၣ်ဒီး အပၢ်စံးဒီးဖိလီၤဖိခွါ, နလဲၤဃုမၤလိလၢတၢ်ကူၣ်ဘၣ်တၢ်ကူၣ်သ့န့ၣ်ဒုးမၤသးဒ်လဲၣ်တဲဝဲနီၤ, ဒီးပၢ်ဧၢနီၤ ယလဲၤဃုမၤလိလၢတၢ်ကူၣ်ဘၣ်တၢ်ကူၣ်သ့ဒုးနီၤ, သရၣ်ဒုးသိၣ်လိယၤဒုး တမ့ၢ်လၢနတဲပှၤကူပှၤညီကျိာ်ယဲၢ်ဘၣ်တဲဝဲ ဒီးသိၣ်လိဒီးနၤလၢမတၤဒုကျိာ်လဲၣ်တဲဝဲ, ဒီးသိၣ်လိဒီးယၤလၢဒ့ၣ်ကျိာ်တဲဝဲ, ကယဲၢ်မ့ၢ်လၢဒ့ၣ်ကိးန့ၣ်ဒုး သးသ့ၣ်ညါသးနၢ်ပၢၢ်ဒုးခဲလၢာ်ကၠီပျီလီၤတဲဝဲနီၤ, ပှၤတထံၣ်ညါဒီးအပၢ်တဲအီၤနၤဒုးတကျိာ်ပျုၤသံလၢၤဘၣ် ဖိခွါဧၢ, တၢ်ဒုးပၢ်ဒုးနီၤ မၢနၤဒီးဆိကမိၣ်သးလၢနကလဲၤမၤလိတၢ်ကူၣ်ဘၣ်ကူၣ်သ့ဒုးနီၤ, လၢအမူးလၢအနီၢ်ဒီး နတၢ်ဒုးနမၤလိဒီးလၢတၢ်ကျိာ်ဆါကျါဒၣ်တဲဝဲ, ဒီးပၢ်ဧၢ ဒီးသ့ၣ်ညါဒီးနဃုန့ၢ်ပှၤဒီးတဲဝဲ, နဃုန့ၢ်ပှၤဒီးပလဲၤဝဲဒုးနီၤ ပှၤနၤပၢ်တဲအီၤကဲ စးထီၣ်ခဲမုၢ်ဆ့ၣ်ဒုးတမံၤဂ့ၤတမံၤနၤ, ဘၣ်ဃးလၢနဲဒၣ်တဂၤဒုးနီၤ တဝီတဖျၢၣ်ပူၤန့ၣ်ဒုးနၤ, နအိၣ်ဒုးတန့ၢ်လၢၤဘၣ်နီၤ ဘၣ်ဃးလၢဟံၣ်တဖျၢၣ်ပူၤနီၤ, နကဘၣ်စံၣ်လီၤဝံၤဒီး နကဘၣ်ဟးဝံၤလီၤနီၤ နကဘၣ်ဟးအိၣ်က့ၤဒ်သိးလၢနီၤ ပှၤတဝီလၢအဂုၤလၢအဂၤနီၤ, ကွၢ်လၢနီၤ နလဲၤဘၣ်နက့ၤဘၣ်န့ၣ်, နအိၣ်ဒီးပၢ်သ့ၣ်ဒုးနီၤ ပၢ်သ့ၣ်ညါလံနီၤနီၤ တမ့ၢ်လၢနီၤ နမၤစၢၤပၢ်တၢ်ဒုးသ့နီတမံၤဘၣ်နၤနီၤ, ဖိၣ်ဃဲဖးဃၢခိၣ်န့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ်နၤ, ဝဲမၤတသ့ဝဲမၤတဘၣ်ဘၣ်နီၤ တုၤလၢအပၢ်န့ၣ်ဒုးနီၣ်ဃ့ၢ်နီၣ်ဟးလီၤဝံၤဖဲန့ၣ်န့ၣ်ဆၢကတီၢ်န့ၣ်နၤနီၤ, အၢ ပၢ်တဲဝဲ, သးမ့ၢ်ဘၣ်ဟးဒီးသးကဟးဒၣ်ဝဲနၤနီၤ လၢခဲမုၢ်ဆ့ၣ်မးနၤနီၤ, တဘျီညါနၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ ဖိၣ်ဃဲဖးဃၢခိၣ်န့ၣ်နၤနီၤ, ဝဲကတဲာ်ကတီၤထီၣ်ဝဲဒၣ်လၢနတဲနၤလၢထၢၣ်ဖိလၢမီၤဖိန့ၣ်နၤနီၤ, ကတဲာ်ကတီၤထီၣ်ဒၣ်လၢထၢၣ်ဖိလၢမီၤဖိဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နၤ, ဝဲတဲလၢအပၢ်န့ၣ် ပၢ်ဧၢတဲဝဲနီၤ, ခါက့ၤန့ၣ်ဒုးတမံၤဂ့ၤတမံၤဂ့ၤနၤနီၤ ဒီးသးကစံၣ်လီၤဝံၤဒီးသးကဟးလီၤနီၤ, အပၢ်တဲအီၤန့ၣ် ဟးကွံာ်တခီနီၤ သးတအဲၣ်ဒိးထံၣ်လၢနီၤ နမဲာ်နါလၢၤဘၣ်နၤနီၤ, ဖိၣ်ဃဲဖးဃၢခိၣ်န့ၣ်ဒုး ဝဲစံၣ်လီၤဒုးဝဲဒ်လီၤနီၤ, ဝဲထွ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 ဲနၤပှၤနီၤ, ကစၢ်ဒုးနီၤ တယာ်က့ၤတၢ်ခိၣ်တၢ်ခံတဘၣ်နီၤ မ့ၢ်ကဘၣ်လဲၤဖဲလဲၣ်တပၤ လဲၤဖဲလီၢ်တပၤနီၤ ကစၢ်ဒုးကြၢးတဘၣ်ဘၣ်နီၤ, ဝဲထွဲမးထွဲလီၤနီၤ, ဝဲထွဲထွဲထွဲဖဲန့ၣ်န့ၣ်နၤပှၤနီၤ, ဝဲလဲၤတိၢ်ဒၣ်လၢ နတဲနၤဒ်သိးလၢနီၤ လ့ဖးဒိၣ်တဖျၢၣ်အံၤနၤနီၤ, ဒီးလ့ဖးဒိၣ်တဖျၢၣ်နီၤ ပှၢ်နီၤ အပူၤဒုးအိၣ်ထဲလၢတၢ်ဝံလၢတၢ်နါနီၤ ပှၢ်နီၤ အိၣ်ထဲတၢ်တဂ့ၤတၢ်တဝါဘၣ်လဲၤလဲၤလီၤနီၤ, တုၤလၢဝဲလဲၤတုၤတၢ်ဖဲန့ၣ်နီၤ ဝဲကွၢ်တၢ်အံၤ ဒီးလ့တဖျၢၣ်အပူၤဒုးအိၣ်မးလီၤကဟုလီၤကညီတဘၢဘၢဒီး မ့ၢ်ဒုးလဲၤဒုးကဘူးဝဲနၤနီၤ, ပှၢ်နီၤ ဖိၣ်ဃဲဖးဃၢခိၣ်န့ၣ်နီၤ, ဝဲတယာ်က့ၤတၢ်တဘၣ်လၢၤဘၣ်နၤနီၤ, ဖဲန့ၣ်န့ၣ်ဆၢကတီၢ်န့ၣ် ဒီးအဝဲဟးကွၢ်တၢ်ဖဲန့ၣ်န့ၣ် အီပီအီရီၤနၤ, ဝဲထံၣ်ဒီးဒၣ်လၢပှၤဒဲဖိတဖျၢၣ်ယ့ ဝဲထံၣ်ဒီးဝဲဒၣ်လၢပှၤဒဲဖိတဖျၢၣ်န့ၣ် ဝဲကွၢ်တၢ်ဒီးအ့ၣ်ဟ့ၣ်, ဒီးတၢ်လီၢ်တတီၤအိၣ်ဒီးလၢပှၤဒဲဖိတဖျၢၣ်ယၤလဲၣ်နၤ, တဘျီညါန့ၣ်ဒီး အဝဲဘျံးခိၣ်န့ၣ် အဝဲဟးက့ၤလီၤလံ, အဝဲဟးက့ၤဟးက့ၤန့ၣ်နၤ, အဝဲဟးက့ၤတုၤဒၣ်လၢ နတဲနၤပှၤဒဲတဖျၢၣ်န့ၣ်, ဝဲဟးက့ၤတုၤဒၣ်လၢပှၤဒဲတဖျၢၣ်န့ၣ် လၢဒဲပူၤန့ၣ် အိၣ်ဒီးလၢ နတဲနၤဖံသးပှၢ်တၢ်ယ့နီၤ, အိၣ်ဒီးဝဲဒၣ်လၢဖံသးပှၢ်တၢ်န့ၣ် ဒီးဖိၣ်ဃဲဖးဃၢခိၣ်န့ၣ် ဝဲလဲၤကိးဒၣ်ဝ့ဖံ, အၢဖံနီၤ တၢ်ကိးဆၢဧၢ, ဒီးဖဲလီၤ တဲဝဲဒီးတၢ်လံ ဒီးနအိၣ်ဟဲဖဲလဲၣ်တဲဝဲ, ဒီးဖံအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီးအိၣ်မးနံၣ်ယံာ်လါအါလံတဲဝဲနီၤ, ဖံဒုးတထံၣ်လၢပှၤဟဲတုၤနီတဘျီဒီး, လၢနဲဒၣ်တဂၤဒုးနဟဲတုၤလၢဖံအိၣ်ဒုးနီၤ တၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါနၤတဲဝဲ, အၢဖံဧၢနီၤ တၢ်ဂ့ၢ်တၢ်ကျိၤဒုးနၤ ဒ့အဂုၢ်ဒ့အဂၤဒုးတအိၣ်ဘၣ်အံၤနၤတဲဝဲနီၤ ပှၢ် ဒီးဆိကမိၣ်သးလၢမုၢ်ဘၣ်လါဘၣ်န့ၣ် သးဟးတဘၣ်သးက့ၤတဘၣ်လၢၤဘၣ်ဒီး, ဆိကမိၣ်သးလၢသးကဟးက့ၤမံအိၣ်တကိးနၤဖဲဒုးမ့ၢ်နကအဲၣ်ယၤတဲဝဲ, ဒီးလိၣ်ဝဲလဲၣ်နၤတၢ်လံ နမ့ၢ်အဲၣ်ဒိးမံဒီးနမံယၤတဲဝဲ, နမံန့ၢ်ကိးဆၢကိးကတီၢ်လီၤနီၤ, အဝဲဒၣ်တဘျီညါနၤ ဖိၣ်ဃဲဖးဃၢခိၣ်နၤ ဝဲလဲၤထီၣ်လၢဖံသးပှၢ်န့ၣ်ဒီပုၢ်န့ၣ်, ဒီးဖံသးပှၢ်န့ၣ် တၢ်စးဒီးနအီၣ်မ့ၤနအီထံဝံၤလံဧါတဲဝဲနီၤ, ဒီးအီၣ်မ့ၤအီထံတဝံၤဒံးဘၣ်ဒီးတဲဝဲနီၤ ပှၢ်နီၤ, တမ့ၢ်ဘၣ်ဖံ ဖဲမုၢ်ကီၢ်လၢယဟဲန့ၣ် ယထံၣ်လ့ဖးဒိၣ်တဖျၢၣ်, လ့ဖးဒိၣ်တဖျၢၣ်န့ၣ် အပူၤဒုးနီၤ လီၤကဟုလီၤကညီတဒိၣ်မးတဲဝဲနီၤ တမ့ၢ်ဘၣ်နီၤ ဖံတဲအီၤတၢ်လၢလ့ဖးဒိၣ်တဖျၢၣ်ဒုးလဲၤမၤဘူးတဂ့ၤနီၤ, လ့ဖးဒိၣ်တဖျၢၣ်န့ၣ် အိၣ်ဒီးဒီတကူဒီတကးဒီးတၢ်ဝံဒီးတၢ်နါတဲဝဲနီၤ, တၢ်လၢလ့ဖးဒိၣ်တဖျၢၣ်န့ၣ်မ့ၢ် အပူၤဒုးအိၣ်ဝဲဒၣ်ဒီးတၢ်သူဒီးတၢ်ပိၤတဲဝဲနီၤ, လၢနတဲနီၤ ပှၤအိၣ်ခိးတၢ်သူတၢ်ပိၤအလီၢ်န့ၣ်နၤ, အိၣ်ဝဲဒၣ်ဒီးထွံၣ်ဝံထွံၣ်နါတဒုတဲဝဲ, ထွံၣ်ဝံထွံၣ်နါတဒုန့ၣ် ဒီးအိၣ်ခိးဒၣ်နတဲနီၤ ထူကတံၤစ့ကတံၤဒုဖဲန့ၣ်လီၤတဲဝဲနီၤ, အခိၣ်ဃိန့ၣ်ဒုးနီၤ ပှၤနီၤ ပှၤသ့ၣ်တဖၣ်န့ၣ်ဒုးနီၤ ကဲဒ်သိးလၢနီၤ ပှၤလၢခံပှၤလၢပျၢၤလီၤတဲဝဲ ဒီးလဲၤမၤဘူးတဂ့ၤ ခဲကိးဒုးနီၤ ကအီၣ်ဘၣ်ဖုးနၤတဲဝဲနီၤ, အ့ဟ့နၤဖံတဲဝဲနီၤ ခဲမုၢ်ဆ့ၣ်ဂီၤဂီၤန့ၣ်နၤ, ယအဲၣ်ဒိးလဲၤပၠးနီတထံၣ်နၤတဲဝဲ တၢ်လၢပှၤဝံပှၤနါတဒူၣ်န့ၣ်ဒီး ပလဲၤမ့ၢ်တုၤဒုးနီၤ ကအီၣ်ညီပှၤခါဒီးတဲဝဲ, အီၣ်ဒုးတအီၣ်ဒံးဘၣ်နၤဒီး ပှၤနီၤ ဝဲကမၢလၢနီၤ နလဲၤထီၣ်လၢဆွံၣ်တဒုန့ၣ်အိၣ်န့ၣ်နီၤ, ဆွံၣ်ဝံဆွံၣ်နါတဒု နမ့ၢ်လဲၤထီၣ်တုၤလၢဆွံၣ်ဝံဆွံၣ်နါတဒုန့ၣ်အိၣ်ဒီးနီၤ, ဆွံၣ်ဝံဆွံၣ်နါလၢအိၣ်ခိးတၢ်ထူးတၢ်တီၤတဒုန့ၣ် ကအီၣ်နၤလီၤ. မ့မ့ၢ်လၢအဝဲသ့ၣ်တဖၣ်န့ၣ်ဒုးနီၤ တအီၣ်ကြီဝဲကညီဘၣ်တဲဝဲနီၤ, ဂ့ၤလံတဲဝဲဖံဧၢ ဒီးတမံၤဂ့ၤတမံၤနၤ, ခဲမုၢ်ဆ့ၣ်န့ၣ်နီၤ ယကဘၣ်လဲၤထီၣ်နီတဘျီဖိဝဲနၤတဲဝဲနီၤ, တဘျီညါန့ၣ်ဝဲန့ၣ် ဒီးဝဲတဲတကိးဒၣ်ဒီးဖံဖဲန့ၣ်နၤ, တုၤလၢဝဲတဲတကိးဒၣ်ဝံၤဖဲန့ၣ်န့ၣ် တထံၣ်ညါန့ၣ်နၤ ပှၤနၤ, ဝဲအီၣ်မ့ၤအီထံဒီးဖံဖဲန့ၣ်န့ၣ်ဝဲန့ၣ်နၤ ဝဲမံတ့ၢ်ဖဲန့ၣ်န့ၣ်တနၤနၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤဖဲန့ၣ်န့ၣ် တဘျီညါန့ၣ်နၤ ဖိၣ်ဃဲဖးဃၢခိၣ်န့ၣ်ဒုးနီၤ, ဖိၣ်ဃဲဖးဃၢခိၣ်န့ၣ်နၤ ဝဲအီၣ်မ့ၤဝဲအီထံဒုးဝံၤလံနီၤ, တုၤလၢဝဲအီၣ်မ့ၤဝဲအီထံဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ, ဝဲတဲလၢဘၣ်ဃးလၢအဖံန့ၣ်, ဖံဧၢ တဲဝဲဒၣ် တမံၤဂ့ၤတမံၤဂ့ၤနၤ, ခါကန့ၣ်ဒုးနီၤ သးကဘၣ်လဲၤဒီးလီၤနီၤ သးကလဲၤထီၣ်ညီလၢလ့တဖျၢၣ်န့ၣ်, နတဲလၢနီၤ အိၣ်ဒီးဒီတကူဒီတကးဒီးတၢ်ဝံဒီးတၢ်နါ ယအဲၣ်ဒိးလဲၤပၠးတထံၣ်နၤတဲဝဲ, အၢဒုးနီၤ အဖံတဲအီၤဒီးနမ့ၢ်လဲၤဒီးလဲၤယၤနီၤ, တဘျီညါနၤ ပှၤနၤဒ်သိးလၢ နတဲနၤ ဖိၣ်ဃဲဖးဃၢခိၣ်တခီန့ၣ်နၤနီၤ, ဖိၣ်ဃဲဖးဃၢခိၣ်တခီန့ၣ်ဒုး ဝဲလဲၤလီၤ. အဝဲလဲၤလဲၤလဲၤဒီး ဝဲလဲၤတုၤဒၣ်လၢ နတဲနၤဒ်သိးလၢ လ့ဖးဒိၣ်တဖျၢၣ်န့ၣ်အခီၣ်ထံးန့ၣ်, တုၤလၢဝဲလဲၤတုၤဒၣ်လၢလ့ဖးဒိၣ်တဖျၢၣ်န့ၣ်အခီၣ်ထံးဝဲနီၤ ပှၤတၢ်ဝံတၢ်နါဒီးတကးသ့ၣ်တဖၣ်န့ၣ် တၢ်ထံၣ်ဒီး, ဒီးဖဲလဲၣ်နၤတၢ်လံ, နအိၣ်နဟဲလဲၣ်နီၤ နဟဲဃုယ့ၢ်မနုၤဒုလဲၣ်နီၤ, ဒီးဆိကမိၣ်လၢနီၤ သးတလဲၤနီတကၠိၢ်ဘၣ် ဒီးသးဟဲဃ့ၢ်သးဟဲဟးကါအံၤလီၤတဲဝဲနီၤ, ဒီးမ့ၢ်ဘၣ်ဃးလၢပအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒုးနီၤ နဟဲဟးဒုးတန့ၢ်ဘၣ်တဲဝဲ, နဟဲဟးဒုးတညီဘၣ်တဲဝဲနီၤ, ပှၤနီၤ နမ့ၢ်အဲၣ်ဒိးဟဲဟးတပှၢ်တၢၢ်န့ၣ် ဒီးနကဘၣ်လဲၤထီၣ်လၢနီၤ ဒ်သိးလၢတၢ်ဖီခိၣ်န့ၣ်တဲဝဲ, လၢတၢ်ဖီခိၣ်န့ၣ်နီၤ ဒီးနလဲၤထီၣ်ပၠးဘၣ်တထံၣ်နီၤနီၤ, အၢ ဒီးမ့မ့ၢ်ကန့ၣ်ကန့ၣ်ယါနီၤ ပှၤတထံၣ်ညါန့ၣ် ဖိၣ်ဃဲဖးဃၢခိၣ်န့ၣ်နၤ, မ့ၢ်ပှၤလၢသဒံပှဲၤယဲနီၤ, ဝဲလဲၤထီၣ်ဝဲဒၣ်န့ၣ်, ဝဲလဲၤထီၣ်ဝဲဒၣ်ဖဲန့ၣ်န့ၣ် ဝဲထံၣ်လၢ နတဲနၤလၢဆွံၣ်မံၤတဒုန့ၣ်နီၤနီၤ, ဆွံၣ်မံၤတဒုနီၤ ပှၤဆွံၣ်ဝံဆွံၣ်နါတဒုနီၤ ပှၤတၢ်မီၤဖဲန့ၣ်ဒုးထူယဲလီၤထါယဲလီၤနၤနီၤ, မ့မ့ၢ်လၢဖိၣ်ဃဲဖးဃၢခိၣ်န့ၣ်နၤဒုးတပျံၤဘၣ်နၤဧၢ, တပျံၤဘၣ်ဖဲန့ၣ်န့ၣ် ပှၤအဝဲတဲဒၣ်လၢဆွံၣ်ကျိာ်န့ၣ်နၤ, ဆွံၣ်တဒုဒုးနၢ်ပၢၢ်အီၤယဲနၤ, တုၤလၢဆွံၣ်တဒုးနၢ်ပၢၢ်အီၤတဘျီညါန့ၣ် အဝဲစံးဒၣ် ဒီးတမ့ၢ်ဘၣ် ဒီးနဟဲအိၣ်ခိးဒၣ်ဖဲန့ၣ်နီၤ, နဟဲအိၣ်ခိးယမနုၤဒုးလဲၣ်နီၤ, အၢနီၤ သးအိၣ်ခိးဒၣ်ဖဲဒုးနံၣ်ပှဲၤလါပှဲၤန့ၣ်နီၤ, သးအိၣ်ခိးဒၣ်တဘျဲလံနၤ ဒီးသးအီၣ်ဘၣ်သးအီဘၣ်ဒုးတဘျဲတဃိဘၣ်နၤ, ဒီးသးဘၣ်အိၣ်ခိးလၢ နတဲနၤဒ်သိးလၢ ထူကတံၤစ့ကတံၤဒုးဖဲန့ၣ်အံၤ တဲဝဲနီၤ, တဘျီညါနၤ ပှၤနီၤ ဖိၣ်ဃဲဖးဃၢခိၣ်န့ၣ် စံးဒၣ်ဖဲန့ၣ်န့ၣ်ဒုး တၢ်ဟ့ၣ်န့ၢ်အီၤဒီးထူကတံၤ ဒီးစ့ကတံၤဝံၤတဘျီညါန့ၣ်ဒုးနီၤ, တုၤလၢတၢ်ဟ့ၣ်န့ၢ်အီၤဝံၤတထံၣ်ညါန့ၣ်ဒုး ဒ်သိးလၢဖိၣ်ဃဲဖးဃၢခိၣ်န့ၣ်နၤ, ဝဲခူၣ်ဒၣ်လီၤနီၤ, ဝဲခူၣ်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 ဒၣ်ဖဲန့ၣ်န့ၣ် တၢ်ဖျါဝဲနၤ တၢ်ဖျါအီၤလံ, တုၤလၢတၢ်ဖျါထီၣ်တဘျီညါန့ၣ်နၤ ဝဲစဲးခူၣ်ဒီးလံနီၤ, ဝဲခူၣ်ခူၣ်ခူၣ်နီၤ တကၠိဖိဒုးနီၤ, တၢ်ဖျိးထီၣ်ညါလၢတဲနၤ ထူတကတံၤဒီးစ့တကတံၤနီၤ, တုၤလၢတၢ်ဖျိးထီၣ်လၢထူတကတံၤဒီးစ့ကတံၤတဘျီညါန့ၣ်ဝဲန့ၣ်နၤနီၤ ပှၤ မ့မ့ၢ်ဒ်သိးလၢ ဆွံၣ်ဝံၤဆွံၣ်နၤတဒုန့ၣ် ဝဲက့ၤကဲထီၣ်က့ၤဒ်သိးလၢ နတဲနၤလၢပှၤကူလၢပှၤကညီန့ၣ်နီၤ, ကဲထီၣ်က့ၤဒ်သိးလၢပှၤကညီမုၢ်ဆ့ၣ်မုၢ်ဂီၤန့ၣ်နၤနီၤ, တဘျီညါန့ၣ်ဒုး ပှၤနီၤ ဝဲတဲလၢ ဘၣ်ဃးလၢနတဲနီၤ ဒ်သိးလၢ ဖိၣ်ဃဲနတဲနီၤ ဃၢခိၣ်န့ၣ်, ဖိၣ်ဃဲဃၢခိၣ်န့ၣ် ကဲနီၤ ခါကန့ၣ်ဒိခွါဧၢ, ခီဖျိလၢနဟဲမၤစၢၤသးနီၤ ခါကန့ၣ်နီၤ သးတၢ်ဒဲးတူာ်တၢ်ဒဲးဘးဒုးလိၤလံနီၤ, ဒ်သိးလၢပှၤအိၣ်ဖဲလ့ကိပူၤ နတဲဒီးတကူဒီးတကးသ့ၣ်တဖၣ်န့ၣ်ဒုးနီၤ, ဘၣ်ဟဲတူၢ်တၢ်ကမူးတၢ်ကမၣ် ဒီးဘၣ်ဟဲအိၣ်ခိးဒၣ်ဖဲအံၤမး တဲဝဲ, ခီဖျိလၢနီၤ နခူၣ်ထီၣ်ဝံၤထူကတံၤဒီးစ့ကတံၤပူၤလၢအခိၣ်ဃိန့ၣ်ဒုး ပှၤသ့ၣ်တဖၣ်ဒုးပူၤဖျဲးလၢာ်လံနီၤ, တၢ်လၢပအိၣ်ဒၣ်တၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ် လၢခံလၢညါန့ၣ် ကဲဒၣ်လၢနတဲတဝီတဖျၢၣ်ယဲလီၤနီၤ, ခီဖျိလၢတၢ်မၤသးကါခိၣ်ဃိန့ၣ်ဒီး ပကဲထီၣ်လၢတၢ်ဝံတၢ်နါအိၣ်တနီၤ ကဲထီၣ်လၢဆွံၣ်လၢထိးဒုးအိၣ်တနီၤနီၤ, တဘျီညါန့ၣ်နီၤ အဝဲအထုးထီၣ်ဝဲထူကတံၤဒီးစ့ကတံၤနီၤ, နီၤလီၤဝဲဒၣ်ဖဲန့ၣ်န့ၣ်ဒုးနီၤ ဂၤလိၣ်ဂၤလိၣ်ဂၤလိၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤနီၤ, ဒ်သိးလၢနတဲနီၤ ပှၤကအိၣ်ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ ကဲထီၣ်က့ၤလၢပှၤကညီဖဲန့ၣ်ဒုးခဲလၢာ်ကၠီပျီလီၤနီၤ, တဝီဖိတဖျၢၣ်အံၤလီၤနီၤ, တၢ်န့ၣ်ဒ်သိးလၢတဝီဖိတဖျၢၣ်နီၤ ပှၤနီၤ အိၣ်ဘူးဒီးဝဲဒၣ်ဒီးစီၤပၤခူစီၤပၤဝ့ၢ်တဖျၢၣ်အံၤနီၤ, ဒီးစီၤပၤခူစီၤပၤဝ့ၢ်တဖျၢၣ်န့ၣ်ဒုးတမ့ၢ်လၢနီၤ စီၤပၤခူစီၤပၤဝ့ၢ်ဒီးဆံးဆံးဖိဘၣ်နၤဧၢ, စီၤပၤခူစီၤပၤဝ့ၢ်တဖျၢၣ်န့ၣ်ဒုးလီၤဘီလီၤမုၢ်ယဲနၤနီၤ, တဘျီညါန့ၣ် ဝဲစံးလၢ ဘၣ်ဃးလၢနီၤ ဒ်သိးလၢတကိးဒၣ်န့ၣ်တမ့ၢ်ဘၣ်, ဒီးတၢ်လီၢ် ဘၣ်ဃးလၢတၢ်လီၢ်တလီၢ်နီၤ အိၣ်ဘူးညီလၢနတဲနၤ စီၤပၤခူစီၤပၤဝ့ၢ်တဖျၢၣ်ယဲအီၤတဲဝဲနီၤ, တၢ်လၢစီၤပၤတၢ်ဒုးတအိၣ်လၢၤဘၣ်နၤ လၢအပူၤကွံာ်ဒုးတဘျုးနံၣ်တဘျုးလါလံနၤတဲဝဲ, ပူၤကွံာ်ဒုးတဘျုးနံၣ်တဘျုးလါလံနၤနီၤ ပှၤစီၤပၤတၢ်ဒုးတအိၣ်လၢၤဘၣ်နီၤ ပှၤဟဲဒုးအီၤပှၤဟဲယၤဒုးသံလံနၤနီၤ, မ့ၢ်အိၣ်ဒုးနီၤ ကအိၣ်တ့ၢ်က့ၤဒၣ်လၢအဖိမုၣ်န့ၣ်လီၤတဲဝဲဒီး, ဒီးခါကန့ၣ်ဒုးနီၤ နလဲၤဂ့ၤယၤလၢနီၤ လၢအခူလၢအဝ့ၢ်န့ၣ်ဒုးကသ့ယဲဧါတဲဝဲနီၤ, ဒီးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်ဃးလၢနီၤ လၢအခူလၢအဝ့ၢ်တခီဒုးနီၤ ပလဲၤဂ့ၤနၤဒုးသ့လီၤနီၤ တၢ်ကီတၢ်ခဲဒုးတအိၣ်ဘၣ်နၤနီၤ, တဘျီညါနၤပှၤနီၤ မ့မ့ၢ်လၢဖိၣ်ဃဲဃၢခိၣ်တခီန့ၣ်ဒုးနၤ, ဖိၣ်ဃဲဃၢခိၣ်တခီန့ၣ်ဒုးနီၤ ဝဲပျးထီၣ်လီၤသးခံဒီးနတဲနၤ အတကိးလၢနတဲနီၤ ဘၣ်ဟဲတူၢ်တၢ်ဘၣ်အိၣ်ခိးထူအိၣ်ခိးလၢဒၣ်န့ၣ်ဒုးနၤ, ဝဲပျးထီၣ်လီၤသးခံဖဲန့ၣ်န့ၣ်နၤဒုးဝဲလဲၤလီၤ အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢနတဲနၤ စီၤပၤခူစီၤပၤဝ့ၢ်န့ၣ်နၤ, တုၤလၢဝဲလဲၤတုၤလၢစီၤပၤခူစီၤပၤဝ့ၢ်တထံၣ်ညါန့ၣ်ဒုးနၤ, စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် တၢ်ထံၣ်ဒီး ဒီးသုကလဲၤသုကက့ၤဖဲလဲၣ်နၤ, တမ့ၢ်ဘၣ် ဒီးဆိကမိၣ်သးလၢယကဟဲဟးညီလၢစီၤပၤခူစီၤပၤဝ့ၢ်နီတဘျီဖိနၤတဲဝဲ, ဒီးနဟဲလၢစီၤပၤခူစီၤပၤဝ့ၢ်နာ်က့ဒီးနီၤ, တၢ်လၢကစီၤပၤတၢ်ဒုးတအိၣ်လၢၤဘၣ်နၤ ဒီးစီၤပၤဒုးသံလံနၤနီၤ, ဒ်သိးလၢနီၤ လၢပခူလၢပဝ့ၢ်န့ၣ်နၤ, ပှၤကပၢခူပှၤကပၢဝ့ၢ်ဒုးတအိၣ်လၢၤဘၣ်နၤဧၢ တဲဝဲနီၤ, အိၣ်က့ၤလၢနတဲနၤအဖိမုၣ်တဂၤလီၤနီၤ တဲဝဲနီၤ, တထံၣ်ညါန့ၣ်ဒုးနီၤ မ့မ့ၢ်ကဒုးဂ့ၤလံနၤ, ဒ်သိးလၢနီၤ ယခွါဖိတၢ်မးတဲဝဲ, ယခွါဖိတၢ်နၤ ဝဲဟဲဟးလၢလၢခူလၢဝ့ၢ်နီၤ, ပှၤဒုးနီၤ မ့ၢ်ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့တကပၤဒုးနီၤ တဘၣ်လိၣ်တဲလၢၤဘၣ်နီၤ, တၢ်ကူၣ်ဘၣ်တၢ်ကူၣ်သ့ဒုးအိၣ်ဒီးဒုးလၢပှဲၤကၠီဒီလီၤတဲဝဲနီၤ, ပှၤဒုးနီၤ မ့ၢ်အဲၣ်ဒိးစီၤပၤဖိမုၣ်နၤဧၢ, မ့ၢ်ပၢခူမ့ၢ်ပၢဝ့ၢ်ဒုးကနၤလီၤတဲဝဲနီၤ, စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နၤဧၢ, ဝဲကနၣ်ထံဒၣ်ဖဲ ဝဲကနၣ်ထံဒၣ်ဖဲန့ၣ်န့ၣ်ဒုးရီနၤနီၤ, အ့ဟ့နၤ ပှၤတၢ်ဒုးနီၤ ဒ်သိးလၢအတကိးဟဲတဲဝဲအသိးန့ၣ်ဒုးနၤ, မ့ၢ်မူနီၤ မ့ၢ်မူနီၤဒုးတယဲ နၤအီၤဒုးဘၣ်ကဘူးဝဲတဲဝဲနီၤ, အဒုး မ့မ့ၢ်ကဒုးဂ့ၤလံတဲဝဲနီၤ ဒီးတမံၤဂ့ၤတမံၤဂ့ၤ ဟဲဝဲနုာ်လၢနတဲနၤလၢခူပူၤလၢဝ့ၢ်ပူၤဒုးနၤ, တုၤလၢဝဲဟဲဝဲနုာ်လၢခူပူၤလၢဝ့ၢ်ပူၤတထံၣ်ညါန့ၣ်ဒုး, စီၤပၤပျဲၢ်ဖိဘီၣ်ဖိန့ၣ်နီၤ အဝဲက့ၤကိးန့ၢ်ဝဲဒၣ်လၢ နတဲနၤနီၢ်ပၤမုၣ်န့ၣ်နီၤ, ဝဲက့ၤကိးန့ၢ်ဝဲဒၣ်လၢနီၢ်ပၤမုၣ်န့ၣ် ကဲ ခါန့ၣ်ဒီးစီၤပၤဖိမုၣ်ဧၢနီၤ, ဒ်သိးလၢပှၤဟဲဟးလၢနအိၣ်တဂၤတဲဝဲ, ပှၤဟဲဟးလၢနအိၣ်တဂၤဒီးနီၤ မ့ၢ်ဘၣ်ဃးလၢနီၤ တၢ်ကူၣ်ဘၣ်တၢ်ကူၣ်သ့သ့ၣ်တဖၣ်ဒီးနီၤ လၢပှဲၤယ့လီၤတဲဝဲနီၤ, မ့ၢ်ဝဲလၢနၤ ဒီးတမံၤဂ့ၤတမံၤဂ့ၤနၤ ကဘၣ်လဲၤကွၢ်စူၣ်ပၠးအမဲာ်နါနီတဘျီဖိဒီးတဲဝဲနီၤ, မ့ၢ်တကွၢ်စူၣ်ပၠးအမဲာ်နါနီတဘျီဖိဒီး ပှၤခဲကိးဘၣ်ဒီးလၢပှၤကျီဒီးမီၢ်တပ့ၢ်ဘၣ်နၤတဲဝဲနီၤ, စီၤပၤဖိမုၣ်န့ၣ်ဒုး ဝဲဟဲဃီၤလံ, ဝဲဟဲဃီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ, ဝဲထံၣ်ဒၣ်ဖိၣ်ဃဲန့ၣ် ဒီးဖဲလဲၣ်နၤတဲဝဲနီၤ, ပှၤကညီလၢတၢ်ကူၣ်ဘၣ်တၢ်ကူၣ်သ့အိၣ်လၢပှဲၤန့ၣ် ဖဲလဲၣ်တဂၤလဲၣ်နီၤ, ဒီးအိၣ်မ့ၢ်ဝဲယခွါဖိၣ်ဃဲဃၢခိၣ်တဂၤအံၤတဲဝဲ, မ့မ့ၢ်ယၤတဲဝဲ မ့ၢ်ဝဲဒီး ပှၤဒုးတၢ်ကူၣ်ဘၣ်ကူၣ်သ့ဒုးလၢပှဲၤလီၤတဲဝဲနီၤ, နမ့ၢ်အဲၣ်ဒိးဒုးတကမၣ်ဘၣ်တဲနီၤ ခွါမုၣ်ဧၢနီၤ, မ့မ့ၢ်ကန့ၣ်ဒီး မ့ၢ်ဘၣ်အဲၣ်ဒီးအဲၣ်ယၤနီၤ တၢ်လၢနတဲနီၤ, စီၤပၤ ယပၢ်စီၤပၤန့ၣ်ဒုး တအိၣ်လၢၤဘၣ်ဒီးဖးယံာ်လံနၤ, ဒီးပှၤဟဲမၤသံတၢ်တဂၤန့ၣ် ဒီးယဆၢမုၢ်လၢ်က့ၤလၢနီၤ ဝဲကက့ၤမၤကၣ်နက့ၤယၤဒုးတုၤလၢန့ၣ်လီၤနီၤ. ဒ်သိးလၢနတဲနၤဖိၣ်ဃဲတခီဒုးတၢ်တဲအီၤ, ကဲတလိၣ်ဘၣ်တဲဝဲ တဘၣ်တၢ်နီတမံၤဘၣ်နီၤ, မ့မ့ၢ်ကန့ၣ်ကန့ၣ်ယါနီၤ, တုၤလၢနတဲနၤဟဲဆှၢဒၣ်ဖိၣ်ဃဲဃၢခိၣ်ဝံၤတထံၣ်ညါန့ၣ်ဒုး, အတကိးဒၣ်န့ၣ်ဝဲက့ၤအိၣ်က့ၤဒၣ်လၢ နတဲနၤလၢကစၢ်လီၢ်လၢကစၢ်ကျဲန့ၣ်နၤနီၤ, တဘျီညါန့ၣ်ဒုးနီၤ ဖိၣ်ဃဲဃၢခိၣ်န့ၣ်ဧၢနီၤ, ဝဲအဲၣ်ဘၣ်ဒီးစီၤပၤဖိမုၣ်လံနၤ, တုၤလၢဝဲအဲၣ်ဘၣ်ဒီးစီၤပၤဖိမုၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နၤနီၤ ပှၤနီၤ, ဝဲအိၣ်ဝဲဒၣ်ဖဲခူပူၤဖဲဝ့ၢ်ပူၤန့ၣ် ဒီးတနံၤဘၣ်တနံၤ တနံၤဘၣ်တနံၤ, တၢ်တမ့ၢ်ပှၤလၢတၢ်ကူၣ်ဘၣ်ကူၣ်သ့အိၣ်နီတမံၤနၤ, လၢကသိၣ်လီၤပျဲၢ်ဖိလၢဘီၣ်ဖိလၢပှၤဒူဖိပှၤတဝီဖိဒုးတအိၣ်ဘၣ်စ့နၤနီၤ, အ့ဟ့နၤဒီးပှၤဒူဖိပှၤတဝီဖိသ့ၣ်တဖၣ်ဒီး ကလဲၣ်နၤဒီးဆိကမိၣ်သးလၢစီၤပၤထီၣ်လၢသီဒီးနီၤ, ကသိၣ်လီၤကသီလီၤ ကထုးထီၣ်က့ၤတၢ်သိၣ်တၢ်သီလၢသီဒီးနီၤ ပှၤနၤ, အိၣ်ခိးကနၣ်ဒီးတနွံနွံတလါလါဒီးစီၤပၤတဂၤဒုးနီၤ, တကိးဖိတကိးထံၣ်ပှၤနီတဘျီကလဲၣ်ခီလဲၣ်နၤ, ဒီးတၢ်မၤတခိၣ်ဒုးဒီးတယာ်က့ၤတၢ်ခိၣ်တၢ်ခံဘၣ်ဘၣ်လဲၣ်နၤနီၤ, ပှၤနီၤ ပှၤတဝီဖိသ့ၣ်တဖၣ်န့ၣ်ဒုးနီၤ ပှၤအိၣ်ခိးအိၣ်ခိးဒီးလဲၤပူၤကွံာ်တနံၣ်နၤနီၤ, အ့ဟ့နၤလၢအမါတဂၤဒုးကလဲၣ်ခီလဲၣ်နၤ, ဒီးယဝၤတဂၤဒုးပှၤတဲမးလၢတၢ်ကူၣ်ဘၣ်တၢ်ကူၣ်သ့အိၣ်ကအံၤကန့ၣ်ဒုးနၤ ပှၤဒီးဆိကမိၣ်သးလၢအဲၣ်ဘၣ်ဒီးယၤဒီးကသိၣ်လီၤကဖျဲလီၤအပျဲၢ်ဖိဘီၣ်ဖိဒူဖိတဝီဖိ, ကမၢလီၤလၢပှၤဒူဖိပှၤတဝီဖိ ဟးစၢ်တၢ်ကအံၤကန့ၣ်ဒုးတအိၣ်နီတစဲးမၢပှၤဒုးနီၤ, ကမၣ်လံဒီးနီၤ န့ၢ်ဝၤတဂၤဒုးနီၤ ဝဲကးဒၣ်လၢ နတဲနၤဖိၣ်ဃဲဃၢခိၣ်န့ၣ်နၤ ဝဲကးဒၣ်ဖိၣ်ဃဲဃၢခိၣ်န့ၣ်, ဒီးတမ့ၢ်ဘၣ်အံၤနၤ ပှၤဖုပှၢ်, ဒီးတၢ်လၢနဒၣ်တဂၤဒီးခီမ့ၢ်လၢနီၤ နအဲၣ်ဘၣ်ဒီးယၤနထီၣ်စီၤပၤဒီးတဲဝဲနီၤ, တထံၣ်မးလၢနီၤ, နသိၣ်လီၤနပျဲၢ်ဖိနဘီၣ်ဖိနပှၤဒူဖိပှၤတဝီဖိနီတမံၤလဲၣ်, ဒီးပှၤမုၣ်ပှၢ်ဧၢ, ဒီးသိၣ်ယၤလီၤတဲဝဲ ဘၣ်သိၣ်ယၤလီၤ သိၣ်ဘၣ်ဝဲလဲၣ်နၤတဲဝဲ, ဒီးပှၤတဲမးဟီဒုးဒီးနတၢ်ကူၣ်ဘၣ်နတၢ်ကူၣ်သ့အိၣ်ကအံၤကန့ၣ်တဲဝဲ, သိၣ်လီၤပျဲၢ်ဖိဘီၣ်ဖိပှၤဒူဖိပှၤတဝီဖိမးန့ၣ်ဒီး နသိၣ်လီၤတဘၣ်ယၤတဲဝဲနီၤ, ဒီးသိၣ်လီၤဘၣ်ဝဲလဲၣ်တဲဝဲနီၤ, တၢ်သးဝဲဒၣ်ဒုးသးမၤလိဘၣ်တၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢပှၤကညီကျိာ်တဲဝဲ, သးမၤလိဘၣ်တၢ်ကူၣ်ဘၣ်ကူၣ်သ့န့ၣ် လၢဆွံကျိာ် လၢထီၣ်ကျိာ် လၢထူၣ်ကျိာ်တဲဝဲနီၤ, ပှၤတဘျီညါန့ၣ်ဒုးနီၤ, မ့မ့ၢ်လၢနတဲနၤ အမါတဂၤဒုးသူၣ်လၢသးလၢနီၤ တၢ်မၤတခိၣ်ဒုးနီၤ ကမၣ်လံဧါဒုးနီၤ ဝဲဒုး န့ၣ်ပသ့ၣ်ဝါတဂၤဒုးနီၤ ကျဲကမၣ်ဒုးဖးဒိၣ်လံနၤနီၤ, တဘျီညါန့ၣ် ဒ်ယ့ထီၣ်ဝဲန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်နၤ ပှၤနီၤ ကွၢ်ဒၣ်လၢဖိၣ်ဃဲဃၢခိၣ်န့ၣ်ဒုးတမုာ်လၢၤဘၣ်နၤ, အ့ဟ့နီၤ ပကစၢ်စီၤပၤလၢညါဒီးတမံၤဒီး ခါကန့ၢ်ဒီးဒုးစီၤပၤပျုၢ်စီၤပၤတြီၤဒုးတဲဝဲနီၤ, ပှၤနီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ကွၢ်ဒုးတဘၣ်မဲာ်တဘၣ်နါလၢၤဘၣ် ဒီးလၢဃုာ်ဒီးအမါလီၤနီၤ, အမါဒုးသ့ၣ်ညါဝဲဒၣ်လံနီၤ ဒ်သိးလၢဖိၣ်ဃဲဃၢခိၣ်တဂၤဒုးနီၤ အဘျုးအဖှိၣ်တအိၣ်လၢၤဘၣ်နီၤ ပှၢ်တဂၤဒုးတပ့ၢ်လၢၤဘၣ်နၤနီၤ ဝဲဒုး ပှၤနီၤ ဖဲန့ၣ်န့ၣ်ဒုးနၤ ပှၤတဲဆူးပှၤတဲဆါလၢဖိၣ်ဃဲဃၢခိၣ်န့ၣ်နၤ, ဖိၣ်ဃဲဃၢခိၣ်တခီဒုးနီၤ ဝဲတဲပိာ်ဝဲတဲအါတၢ်ဘၣ်နၤနီၤ, လၢနတဲနီၤ ဖဲန့ၣ်န့ၣ်ဒုးနီၤ တနံၣ်အခံနံၣ်အတီၢ်ပူၤန့ၣ်ဒုးနီၤ စီၤပၤဒူစီၤပၤကိးဒုးနီၤ အခုဝ့ၢ်အိၣ်တဖျၢၣ်အံၤနၤ, တၢ်လၢစီၤပၤတဝ့ၢ်န့ၣ်ဒုးနီၤ ပှၤအါတက့ၢ်လၢပှၤဒူပှၤကိးနၤဧၢ, အါတက့ၢ်လၢနီၤ ပှၤဒုးတၢ်ဖျဲးပှၤဒုးတၢ်ဘူၣ်လဲၤလဲၤလီၤနီၤ, ပှၤဖဲန့ၣ်န့ၣ်ဆၢကတီၢ်န့ၣ်နီၤ ဝဲနၢ်ဟူဒၣ်လၢ နတဲနၤစီၤပၤဖိမုၣ်န့ၣ် အဲၣ်ဝဲန့ၣ်ဒုးနီၤ, ဝဲနၢ်ဟူဒၣ်လၢစီၤပၤဖိမုၣ်အဲၣ်ဝဲဖဲန့ၣ်န့ၣ် တဘျီညါနၤ ဝဲဆၢလံၤဝဲဆၢလဲလံ ဝဲဆၢလံၤဝဲဆၢလဲလၢ နတဲနၤ စီၤပၤဖိမုၣ်အိၣ်န့ၣ်နၤနီၤ, တုၤလၢဝဲဆၢလံၤဝဲဆၢလဲလၢစီၤပၤဖိမုၣ်အိၣ်ဖဲန့ၣ်န့ၣ်တဘျီညါန့ၣ်နၤ, စီၤပၤဖိမုၣ်န့ၣ်ဒုးကွၢ်လီၤလံ, တုၤလၢစီၤပၤဖိမုၣ်ကွၢ်လီၤဖဲန့ၣ်န့ၣ် တထံၣ်ညါန့ၣ်နၤ, စီၤပၤဖိမုၣ်န့ၣ်နၤနီၤ ပှၢ်နီၤ ပှဲၤမးဒီးတၢ်ဆိကမိၣ်တၢ်ဆိကမးဘူးလီၤနီၤ. မ့မ့ၢ်လၢအဝဲတဂၤဟီန့ၣ် ဒီးသူၣ်ဖှံသးညီလီၤနီၤ. ပှၢ်တထံၣ်ညါန့ၣ်နၤ အမါတဲအီၤ, ပှၤဖုပှၢ်ဧၢနီၤ ခါက့ၤန့ၣ်ဒုး ပှၤကဟဲဒုးပှၤ ပှၤကဟဲယၤပှၤလီၤ တဲဝဲ. တလိၣ်ဘၣ် တၢ်ဟဲဒၣ်ဝဲနၤနီၤ တၢ်ကီတၢ်ခဲဒုးတအိၣ်ဘၣ်နီၤ. ခါက့ၤန့ၣ်ဒုးနီၤ ပှၢ်တဘၣ်လၢနသးဆံးဒံးဘၣ် သးဝဲဒၣ်ဒုးနီၤ တမ့ၢ်လၢသးဒုးတၢ်သ့ သးဒုးတၢ်ဘၣ် သးဒုးတၢ်ဖျဲးဒုးတမ့ၢ်ဘၣ်နီၤ. သးဒုးတၢ်ဒုးတဘူၣ်စၢၤလိာ်ဘၣ် တဲဝဲနီၤ. မၤကနၣ်ဃီဒုးသံလံ မ့ၢ်တၢ်မၤတခိၣ်ဒုး န့ၢ်ဝဲဒၣ်ဒီးကမၣ်လၢာ်လံဧါဒီးနီၤ ဆိကမိၣ်သးလၢကဒုးတၢ်ဖျဲးဒုးတၢ်ဘူၣ်ကၢအံၤကၢန့ၣ်ဒီး မ့ၢ်ဝဲသ့လဲၣ်နီၤ ဝဲနီၤ ပှၢ်နီၤ ကျဲကမၣ်ဒုးဖးဒိၣ်လံနီၤနီၤ. ပှၢ်တထံၣ်ညါန့ၣ်နီၤ ဝဲတဲပျဲၢ်ဖိဘီၣ်ဖိန့ၣ် မၤနီၤဒ်လဲၣ် ပျဲၢ်ဖိဘီၣ်ဖိနီၤ တဲဝဲနီၤ. အဒုးနီၤ ပှၢ်ဆူမဲာ်ညါတယံာ်လၢၤဘၣ်ဒုးနီၤ ပှၤကဟဲဒုးပှၤလီၤနီၤ. လၢဒီးနသရၣ်နကစၢ်စီၤပၤဒုးတၢ်ဒီးတဘူၣ်ဒီးနကမၤယါလဲၣ်ခီလဲၣ်နီၤ တဲဝဲ. ပှၤတထံၣ်ညါန့ၣ်နီၤ ပှၤတဲဆူးပှၤတဲဆါလၢနတဲနၤ လၢဖိၣ်ဃဲန့ၣ်ဒုးနီၤ ပှၤတဲဆူးပှၤတဲဆါလၢဖိၣ်ဃဲဃၢခိၣ်န့ၣ် ဖိၣ်ဃဲဃၢခိၣ်န့ၣ်ဒုး ဝဲတဆးထီၣ်နၤဘၣ် ဒီးလၢတၢ်တနံၤတၢ်တခီန့ၣ်နီၤ ဝဲဟးထီၣ်ဒုးဝဲလဲၤလီၤနီၤ. ဝဲလဲၤလီၤလၢပှၢ်ခိၣ်လၢပှၢ်ပူၤန့ၣ်နီၤ ဝဲလဲၤလီၤလၢပှၢ်ခိၣ်လၢပှၢ်ပူၤန့ၣ်နီၤ ဝဲကိးဖှိၣ်လၢထိၣ်ဖိလၢလံၣ်ဖိန့ၣ်နီၤ. ဝဲကိးဖှိၣ်ဝဲဒၣ်ထိၣ်ဖိလံၣ်ဖိသ့ၣ်တဖၣ်န့ၣ်ဒုး ဟဲအိၣ်ဖှိၣ်လၢအအိၣ်န့ၣ်ဒုးဒီဒူၣ်ဒီထၢလီၤနီၤ. ဟဲအိၣ်ဖှိၣ်ဒၣ်ဒီဒူၣ်ဒီထၢန့ၣ် ဒီးတမ့ၢ်ဘၣ် ဒီးနကိးပှၤဒုးဘၣ်ဒီးယတၢ်မနုၤလဲၣ်နၤ တဲဝဲ. ပှၢ်နီၤ ခါက့ၤန့ၣ်ဒုးသးလီၤဘၣ်တၢ်ကီတၢ်ခဲနၤဧၢ, ဒ်သိးလၢသးပျဲၢ်ဖိသးဘီၣ်ဖိမ့ၢ်ဂ့ၤနီၤ တကးဒံးဘၣ် လၢဃုာ်လၢသးမါန့ၣ် တဲဆူးတဲဆါသးဒ်နၤနီၤ. ခါက့ၤန့ၣ်ဒုးတယံာ်တမီၢ်န့ၣ်နီၤ ပှၤကဟဲဒုးလၢနီၤ ဘၣ်ဃးလၢနီၤ ယခူယဝ့တဖျၢၣ်အံၤလီၤ တဲဝဲ. ဒီးလိၣ်ဝဲလဲၣ်နၤ တဲဝဲ ဒီးမ့ၢ်ဟဲဒုးဒုးနီၤ ပမၤစၢၤန့ၣ်ဒုးသ့လဲၣ်နီၤ တၢ်ကီတၢ်ခဲဒုးတအိၣ်ဘၣ် ဒီးဂ့ၤလံ တဲဝဲနီၤ. အခိၣ်ဃိန့ၣ်ဒုး ခါက့ၤန့ၣ်ဒုးသးဟဲမၢလီၤပာ်သု တဲဝဲ. မ့တမံၤမ့တမံၤန့ၣ်ဒီးနီၤ ယမ့ၢ်ယၢၤထီၣ်ဘၣ်သုန့ၣ်ဒုးနီၤ သုကဘၣ်ဟဲလူၤပိာ်ကၠိယၤလီၤနီၤ. တလိၣ်ဘၣ် တၢ်ကီတၢ်ခဲဒုးတအိၣ်ဘၣ်နၤ. တဘျီညါန့ၣ်နၤ ဒ်သိးလၢဖိၣ်ဃဲဃၢခိၣ်န့ၣ်ဟီဒုး ဝဲဟးက့ၤလံ. အဝဲဟးက့ၤဟးက့ၤန့ၣ်နၤဧၢ, ဝဲဟးက့ၤတုၤလၢနတဲနၤလၢအမါအိၣ်န့ၣ်ဒုးနီၤ. တုၤလၢဝဲဟးက့ၤတုၤလၢအမါအိၣ်တထံၣ်ညါန့ၣ် ဝဲတဲတၢ်ဒီးအမါဒီး ပှၢ်နၤ အမါဒုးတတဲတၢ်ဒီး အမါဒုးမဲာ်အိၣ်ပူၤယူၤနၤနီၤ. အ့ဟ့ဒီးနီၤ ပှၢ်နၤ ဖိၣ်ဃဲဃၢခိၣ်န့ၣ်ဒုး ဝဲဆိကမိၣ်ဝဲဆိကမးက့ၤတၢ်တဘၣ်နီတပူၤလၢၤဒီး ကလဲၣ်ခီလဲၣ်နၤ ဒီးတၢ်လၢယမၤတၢ်ဒုးတဒ်သိးလၢအပူၤကွံာ်လၢညါကလဲၣ်နၤနီၤ. ပှၢ်နီၤ အမါန့ၣ် ဒီးပှဲၤဝဲဒၣ်ဒီးတၢ်ဘၣ်ယိၣ်ဒီးတၢ်ဘၣ်ဘှီနၤ ဒီးပျဲၢ်ဖိဒီးဘီၣ်ဖိနၤဧၢနၤနီၤ. ဖိၣ်ဃဲဃၢခိၣ်ဒုးအိၣ်လၢကစၢ်ကျီနီၤ သူၣ်ဖှံသးညီ အီၣ်မ့ၤအီထံဒုးဝံၣ်မးမးနၤနီၤ. ဝဲအိၣ်ဒီးဝဲဒၣ်ဖဲန့ၣ်န့ၣ်နၤ ခံသီဖိသၢသီဖိနၤ လၢနတဲနၤတၢ်ခံးလီၤဆၢကတီၢ်န့ၣ်နၤ ဝဲလဲၤဒၣ်လၢနိၣ်တနိၣ်န့ၣ်ဒုးနၤ. ဝဲလဲၤဝဲဒၣ်လၢနိၣ်တနိၣ်န့ၣ် ဒီးဝဲကိးထီၣ်ဝဲဒၣ်လၢဒ့ၣ်သ့ၣ်တဖၣ်နၤ, ဒ့ၣ်ဒုးအိၣ်ဖဲလီၤအိၣ်ဖဲလီၤဒုးသ့ၣ်ညါဘၣ်နၤ. တုၤလၢတၢ်ဟဲဖှိၣ်လၢအအိၣ်လၢတဘျီညါန့ၣ်ဒီး ပှၢ်နၤ ဝဲတဲပၠးလၢဘၣ်ဃးလၢနီၤ လၢတၢ်ဂ့ၢ်လၢတၢ်ကျိၤန့ၣ် တမ့ၢ်ဘၣ်နီၤ ခါက့ၤန့ၣ်နီၤ ပှၤခဲကိာ်ဒုးနီၤ ယမ့ၢ်လိၣ်ဘၣ်သုန့ၣ်ဒုးနီၤ သုမၤစၢၤယၤဒုးကသ့ဧါ တဲဝဲ. ဒီးနလိၣ်ဘၣ်ပှၤနၤ ဘၣ်မၤစၢၤဒီးနၤမတၤဒ်လဲၣ် တဲဝဲ. ဒီးတဒ်အဂုၤတဒ်အဂၤဘၣ်အံၤ တဲဝဲနီၤ. ဒ်သိးလၢနီၤ ယမါခူယမါဝ့ၢ်န့ၣ်မး ခဲကီန့ၣ်နၤ ပှၤကဟဲဒုးဝဲ ဒီးပှၤကဟဲယၤဝဲ တဲဝဲနီၤ. ဒီးလိၣ်ဝဲလဲၣ်နၤ တဲဝဲ နမ့ၢ်လိၣ်ဘၣ်ပှၤဒီးနမ့ၢ်ဃ့ပှၤတၢ်မၤစၢၤဒုးဒီးတၢ်ကီတၢ်ခဲဒုးအိၣ်ဘၣ်အံၤနၤ. ဒီးပမၤစၢၤနၤဒုးန့ၣ်လီၤနီၤ တဲဝဲ. ဂ့ၤလံ တဲဝဲ နမ့ၢ်မၤစၢၤယၤကန့ၣ်ခီန့ၣ်နီၤ ပှၢ်နၤဝဲဒုး တၢ်ဘျုးတဆံးဘၣ် တဲဝဲ. တုၤလၢဆၢကတီၢ်မ့ၢ်ဘၣ်ခဲအီၤန့ၣ် ယကယၢၤထီၣ်ဘၣ်သုဒီးနီၤ သုကဘၣ်လူၤကၠိယၤ တဲဝဲ. တလိၣ်ဘၣ်နီၤ ပှၢ်ဝဲမၢလီၤဝဲဒၣ်ဒ့ၣ်ဖဲန့ၣ်န့ၣ် တဖၣ်န့ၣ်ဝံၤတဘျီညါန့ၣ် ဒ်သိးလၢနတဲနၤဖိၣ်ဃဲဃၢခိၣ်တခီန့ၣ်နၤ ဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤဒီးဝဲဟးက့ၤတုၤလၢ နတဲနၤလၢအလီၢ်လၢအကျဲန့ၣ်နီၤ ဝဲမံနီၤနီၤ ဝဲမံမံမုၢ်ဆ့ၣ်ထီၣ်နီၤ ပှၢ်နီၤ ဝဲအိၣ်ကန့ၣ် ဒီးတနံၤနံၤဒီးအိၣ်ကန့ၣ် ဒီးခံနံၤနံၤအိၣ်ကန့ၣ် ပှၢ်နီၤ အမါဒီးအပျဲၢ်ဖိဘီၣ်ဖိသ့ၣ်တဖၣ်ဒုးပျံၤတၢ်ဖုးဒၣ်လံနၤနီၤ ပှၢ် မ့မ့ၢ်လၢအကစၢ်န့ၣ်ဒုးတၢ်ကီတၢ်ခဲအိၣ်လဲၣ်နၤနီၤ တၢ်ကိၢ်တၢ်ဂီၤဒုးအိၣ်လိာ်ယါနီၤ အိၣ်အ့စ့နၤနီၤ အိၣ်မုာ်အိၣ်ခုၣ်လီၤဒုးနၤနီၤ ပှၢ်နီၤ လၢန့ၣ်ဟီဒုးနီၤ တၢ်ဆၢကတီၢ်ဒုးဘူးထီၣ်မးဘူးထီၣ်လီၤဒီးနီၤ ဆၢကတီၢ်မ့ၢ်ဘၣ်ဒုးဒီးပှၤကဟဲလီၤဒုးနီၤ တဘျီညါန့ၣ်နီၤ ဝဲအိၣ်ဒၣ်ဖဲန့ၣ်နၤ ကတ့တၢ်နီၤ ဖဲန့ၣ်န့ၣ် ယဲၢ်သီဃုသီန့ၣ်ဒုးနၤနီၤ ဒ်သိးလၢစီၤပၤလၢန့ၣ်တဝ့ၢ်န့ၣ်ဒုးဟဲလံနၤ ဟဲဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်ဒုး ဒီဒူၣ်ဒီထၢယ့လီၤနီၤ ဝဲဟဲဘူးထီၣ်ဘူးထီၣ်နၤ ပှၢ်နီၤ မ့မ့ၢ်လၢနတဲနၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဝဲပျံၤတၢ်ဝဲဖုးတၢ်န့ၣ်ဒုး စံၣ်ဖျိးဒုးအိၣ်တနီၤဒံး လီၤမၢ်ဒုးအိၣ်တနီၤဒံး, တဘျီညါန့ၣ်နီၤ ဖိၣ်ဃဲဖးဃၢခိၣ်န့ၣ်နီၤ ဝဲယီၤထီၣ်လံနီၤ, အဝဲယီၤထီၣ်ဝဲဒၣ်လၢတၢ်ဖိလၢတၢ်လံၤနီၤနီၤ ပှၤနီၤ, ဒ်သိးလၢဘၣ်ဃးလၢနီၤ ပှၤဒ့ၣ်ဖိထိၣ်ဖိလံၣ်ဖိသ့ၣ်တဖၣ်န့ၣ်ဒုးနီၤ, တုၤလၢဝဲယီၤထီၣ်ဖဲန့ၣ်န့ၣ်ဒုး ကဲထီၣ်ညီလၢပှၤကူလၢပှၤကညီဟဲပၢလီၤလၢတပီပူၤလၢထံကျါလၢအသူပာ်ယၤနီၤ ပှၤနီၤ, တၢ်ထံၣ်ညါန့ၣ်ဒုး ပှၤနီၤ, တၢ်ပျၢလီၤသးလံနီၤနီၤ တၢ်ပျၢဒီးတၢ်ပျၢ တၢ်ပျၢဒီးတၢ်ပျၢနီၤ ပှၤနီၤ, တၢ်ပျၢဖဲန့ၣ်န့ၣ်ဒီး မ့မ့ၢ်လၢဖိၣ်ဃဲဃၢခိၣ်န့ၣ်ဒုး တလိၣ်တပျၢလၢၤဘၣ်နီၤနီၤ, ဝဲတၢ်ပျၢတၢ်ပျၢဖဲန့ၣ်န့ၣ်ဒုး တနံၤဒီးတနၤန့ၣ်နီၤ သုသ့ၣ်ဒုးကျီသး, ကျီကျီဖဲန့ၣ်နီၤ စီၤပၤလၢအဝဲတဝ့ၢ်န့ၣ်ဒုးသံလၢကၠီပျီနီၤနီၤ, တုၤလၢသံလၢဖဲန့ၣ်န့ၣ် တထံၣ်ညါန့ၣ်ဒုး ပှၤနီၤ, အိၣ်တ့ၢ်က့ၤလၢနတဲနၤကစီၤပၤတၢ်န့ၣ်ဒုးနီၤ, အိၣ်တ့ၢ်က့ၤလၢကစီၤပၤတၢ်နီၤ ပှၤတထံၣ်ညါဒုး ပှၤလဲၤဖီၣ်န့ၢ်အီၤလံ, ပှၤလဲၤဖီၣ်န့ၢ်အီၤဖဲန့ၣ်န့ၣ်နီၤ ပှၤမၤသံဝံၤအီၤန့ၣ်နီၤ, တုၤလၢပှၤမၤသံဝံၤတထံၣ်ညါန့ၣ်နီၤ ပှၤမၢလၢနတဲနၤဖိၣ်ဃဲဃၢခိၣ်န့ၣ်, ပှၤမၢလၢဖိၣ်ဃဲဃၢခိၣ်န့ၣ်ကဲ, ဘၣ်ဃးလၢစီၤပၤတၢ်နီၤ လၢမၤသံနမံၤပှၢ်လၢညါန့ၣ်လီၤ. ဒီးခါကန့ၣ်ဒီးက့ၤဒိးန့ၢ်က့ၤလၢအခိၣ်သၣ်ဃံတဖျၢၣ်ဒီးက့ၤကၠီၤန့ၢ်လၢနမါန့ၣ်တဲဝဲ, အ့ဒီးတဲဝဲနီၤ ပှၤဒီဘူၣ်ဧါတဲဝဲနီၤ, ပတဒုးဘၣ်ပတယၤဘၣ်တၢ်နီတဘျီဒီး တဲဝဲတကျီဘၣ်နီတဘျီဒီး နမၢလၢနီၤ ပက့ၤဒိးန့ၢ်ဒီးလၢခိၣ်သၣ်ဃံဒုးမၤဘူၣ်လဲၣ်နၤတဲဝဲ, အမၤဘူၣ်ဘၣ်တဲဝဲနီၤ. တဘျီညါန့ၣ်ဒုးနီၤ မ့မ့ၢ်လၢနတဲနၤအပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အတၢ်ဒိးန့ၢ်ဝဲဒၣ်န့ၣ် တၢ်ဒိးန့ၢ်ဝံၤတထံၣ်ညါန့ၣ်နီၤ ဒီး ဒ်သိးလၢထိၣ်ဖိလံၣ်ဖိဒ့ဖိသ့ၣ်တဖၣ်န့ၣ်ဒုး ဝဲက့ၤဒၣ်န့ၣ်နီၤ ဝဲက့ၤဒၣ်လၢကစၢ်လီၢ်လၢကစၢ်ကျဲဒီးပလီၤမၢ်ဒၣ်ဖဲန့ၣ်ဒုးခဲလၢာ်ကၠီပျီနီၤနီၤ. အိၣ်တ့ၢ်က့ၤဒၣ်လၢဖိၣ်ဃဲဃၢခိၣ်တဂၤနီၤ, အိၣ်တ့ၢ်က့ၤဒၣ်လၢဖိၣ်ဃဲဃၢခိၣ်တဂၤနီၤ ဝဲဆွံနုာ်ဝဲဒၣ်လၢ နတဲနၤကစီၤပၤခိၣ်သၣ်ဃံလၢအထၢၣ်ပူၤန့ၣ်ဒုးနီၤ, ဆွံနုာ်ဝဲဒၣ်လၢခိၣ်သၣ်ဃံလၢထၢၣ်ပူၤဝံၤတဘျီညါဒုး ဝဲဟးက့ၤလီၤ. အဝဲဟးက့ၤဟးက့ၤန့ၣ်နီၤ, ဝဲဟးက့ၤတုၤလၢနတဲနၤလၢအမါအိၣ်န့ၣ်ဒုး, တုၤလၢဝဲဟးက့ၤတုၤလၢအမါအိၣ်တထံၣ်ညါနီၤ ပှၤနီၤ, အမါကွၢ်ဃီၤဒၣ်နီၤ သးဝၤဒုးဟးက့ၤလံမၢနီၤ တၢ်ဒုး, တထံၣ်လၢနတဲနီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီးဟဲပၢၢ်ထီၣ်တုၤလၢနီတဂၤဘၣ်နီၤ. တုၤလၢဝဲဟးက့ၤတုၤတဘျီညါနီၤ ဝဲထုးထီၣ်ထၢၣ်တဖျၢၣ်န့ၣ် ဝဲလူလီၤဒၣ်လၢနတဲနၤ စီၤပၤခိၣ်သၣ်ဃံတဖျၢၣ်န့ၣ်ဒုးနီၤ, ဝဲလူလီၤဝဲဒၣ်လၢစီၤပၤခိၣ်သၣ်ဃံဝံၤတထံၣ်ညါန့ၣ်ဒုး, အမါကွၢ်တၢ်န့ၣ်, အမါဒုးဖုးဘၣ်ညီသးန့ၣ်, အ့ဟ့ၣ်ဒီးတၢ်လၢယဝၤတၢ်ဒီးတပိၢ်တၢ်တတဲတၢ်ဘၣ်ဒီး, အိၣ်ညီလၢသးပူၤဃဲးဃဲးဒုးနီၤ, ပှၤဒုးတုၤလၢကမၤဝဲဒုးနီၤ, တမ့ၢ်လၢတဲပၠးနၤမၢ, ပှၤဒုးတုၤလၢမ့ၢ်မၤဒုးမၤမုာ်နီၤလီၤမၢနီၤနီၤ, ပှၤတုၤလၢဝဲထံၣ်ဘၣ်ဒၣ် စီၤပၤခိၣ်သၣ်ဃံဖဲန့ၣ်န့ၣ်, တဘျီညါနီၤ ပှၤဝဲသူၣ်ခုဝဲသးခုထီၣ်က့ၤဒၣ်ဖဲန့ၣ်န့ၣ် ဒီးဝဲကိးဖှိၣ်ဒၣ်ပျဲၢ်ဖိဘီၣ်ဖိန့ၣ်နီၤနီၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ကွၢ်ဒ်ဖုးသံပျီၢ်ဂီၤခါအီၤလၢဒီးနီၤ, အ့ဟ့ၣ်နၤ တၢ်လၢစီၤပၤအဖိမုၣ်အဝၤတၢ်ဒီးတမ့ၢ်လၢပှၤကလီပှၤကလၤမၢ, ပှၤဒုးနီၤ ဒုးတၢ်သ့ဒုးတၢ်ဘၣ်သ့ၣ်နီၤ, တဲလိာ်သးလၢတၢ်ကူၣ်ဘၣ်တၢ်ကူၣ်သ့တအိၣ်ဘၣ်မၢနီၤ, ပှၤတထံၣ်ညါန့ၣ် အပျဲၢ်ဖိဒီးအဘီၣ်ဖိသ့ၣ်တဖၣ်န့ၣ် နအဲၣ်က့ၤအီၤကွံက့ၤအီၤနီၤ လၢဃုာ်ဒီးအဖိဒီးအမါန့ၣ်နီၤ, အမါဒုးအဲၣ်က့ၤအီၤနီၤ ဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဒီးအဲၣ်ဘၣ်က့ၤအီၤကွံဘၣ်က့ၤအီၤနီၤ ဖိၣ်ဃဲဃၢခိၣ်န့ၣ်ဒုးနီၤ တတဲပိၢ်တဲအါဘၣ်, မၤလၢကစၢ်ကျိာ်နီၤနီၤ, အိၣ်ဝဲဒၣ်ဒီးအမါဖဲန့ၣ်န့ၣ်ဒုး တနံၤဘၣ်တနံၤနီၤ တသီဘၣ်တသီ, ဘၣ်တနံၤဘၣ်တခီန့ၣ်နီၤ ဝဲတဲဒၣ်အမါန့ၣ်ဒုး, ဝဲတဲဒၣ်အမါန့ၣ် ဒီးတမ့ၢ်ဘၣ် ဒီးပှၤမုၣ်ပှၢ် ယအိၣ်ဒီးနၤဖဲဒုးဖးယံၤဖးထီလံတဲဝဲနၤ, ဒီးယကက့ၤဟးညီလၢနီၤ ဘၣ်ဃးဒီးနီၤ ယမိၢ်ယပၢ်အိၣ်နီၢ်, လၢယပၢ်အိၣ်နီတဘျီဖိဝဲနၤတဲဝဲ ဒီးယဟးဒၣ်ဟုၣ်ယပၢ်ဒုးနီၤ တဘျုးနံၣ်တဘျုးလါလံတဲဝဲနီၤ, ဒီးမ့တမံၤမ့တမံၤဒီး သးက့ၤပၠးယခံယၤတဲဝဲနီၤ, ဒီးသ့ၣ်ညါအိၣ်နၤ ဒီးကွၢ်လၢနၤလီၤဖုပှၢ်, ဒီးမ့ၢ်မၢလၢယက့ၤပၠးနခံအီၤန့ၣ် ဒီးနီၤ ယက့ၤပၠးဒၣ်ဝဲနီၤ, မ့မ့ၢ်ကန့ၣ်ဒီးတမံၤဂ့ၤတမံၤဂ့ၤ ဒီးလၢခဲမုၢ်ဆ့ၣ်မးဒီးနီၤ ပမ့ၢ်ဘၣ်က့ၤဒီးပက့ၤယၤနီၤ, တဘျီညါန့ၣ်ဒုးဝဲတဲလိာ်သးနီၤ ဒီမိၢ်ဝၤခံဂၤန့ၣ်ဒုးဝံၤလံ, တုၤလၢဝဲတဲလိာ်သးဝံၤဖဲန့ၣ်န့ၣ် တထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲဃၢခိၣ်န့ၣ်နီၤ, ဝဲအီၣ်မ့ၤဝဲအီထံဒုးဝံၤလံနီၤ, တုၤလၢဝဲအီၣ်မ့ၤဝဲအီထံဝံၤဖဲန့ၣ်န့ၣ် တဘျီညါန့ၣ်နီၤနီၤ ဝဲကိးထီၣ်ဒီးအမါန့ၣ်ဒုးနီၤ, ဝဲဟးက့ၤလီၤ. အဝဲဟးက့ၤ ဟးက့ၤ ဟးက့ၤနီၤ ပှၤနီၤ, ပမ့ၢ်တဲလၢအဖုၣ်န့ၣ်နီၤ ဝဲဟးက့ၤတုၤလၢ နတဲနၤလၢတဝီခိၣ်ထီၣ်လံနီၤနီၤ, တုၤလၢဝဲဟးက့ၤတုၤလၢတဝီခိၣ်ထီၣ်န့ၣ်နီၤ ဝဲတဲဒၣ်မါန့ၣ် ကဲပှၤမုၣ်ပှၢ်ဧၢ, ဒီးဘၣ်ဃးလၢနီၤ ယတဝီဒုးတၢ်တဖျၢၣ်အံၤလီၤနီၤ, ဒီးယပၢ်န့ၣ်ဒုးတမ့ၢ်လၢနီၤ ပှၤဖှီၣ်ဖိပှၤယာ်ဖိယဲၢ်ဘၣ်နီၤ, ယပၢ်န့ၣ်ဒုးဖဲတဝီတဖျၢၣ်ပူၤနီၤ ပှၤသထ့ဖုပှၢ်ဒုးဒိၣ်ကတၢၢ်လီၤတဲဝဲ, တထံၣ်ညါန့ၣ်ဒုးနီၤ မ့မ့ၢ်လၢနတဲနၤဖိၣ်ဃဲဃၢခိၣ်န့ၣ် ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤနၤ အဝဲဟးက့ၤတုၤလၢနတဲနၤလၢဒၢးခီၣ်ထံးန့ၣ်နီၤ. တုၤလၢဝဲဟးက့ၤတုၤလၢဒၢးခီၣ်ထံးဖဲန့ၣ်န့ၣ် တထံၣ်ညါန့ၣ်နၤ အဝဲကိးဒၣ်ဝဲဘၣ် အၢဘၣ်နီၤ. အပၢ်န့ၣ်တၢ်ကိးဆၢအီၤ ဟၢ တဘၣ်လီၤ နကဲမရၤလီၤတဲဝဲ, ဒီးယၤလဲၣ်နဖိခွါတဲဝဲနီၤ, ပှၤနဟးက့ၤပၢၢ်ထီၣ်မးလဲၣ်တဲဝဲနီၤ. ဒီးပၢ်ဧၢ ဒီးပလီၤမၢ်နံၣ်ယံာ်လါအါဒီးတဲဝဲနီၤ, အဲၣ်ဒိးထံၣ်နၤယံာ်ဒီးနီၤ. တထံၣ်ညါန့ၣ် ဝဲတဲဒၣ်မါန့ၣ် ကဲပှၤမုၣ်ပှၢ် ဒီးတမံၤဂ့ၤတမံၤဂ့ၤ ဒီးလဲၤထီၣ်လၢဒၢးပူၤတခီနီၤ. ဝဲက့ၤဃီၤဒၣ်လၢအပၢ်အိၣ်န့ၣ် ဒီးဟးက့ၤကိးဒီးနတဲဒၣ်အမါစီၤပၤဖိမုၣ်နၤပှၢ်နီၤ. အပၢ်ကွၢ်ဃီၤန့ၣ် ဟု ဒီးယဖိမုၣ် ဒီးယဖိခွါဖိၣ်ဃဲဃၢခိၣ်ဒီးဟးက့ၤကိးမးလၢအမါတၢ်, ဒီးအမါတၢ်ဒီးတမ့ၢ်လၢပှၤကညီယိယိဖိယဲၢ်ဘၣ်နၤဧၢ, ကဲညီလၢစီၤပၤဖိမုၣ်ဒုးဒီတဂၤညါမုၢ်နီၤ. တထံၣ်ညါန့ၣ် ဒီးအပၢ်စံးဒီးဖိခွါ, နလဲၤနံၣ်ဒီးနမါတၢ်ဒုးဖဲလဲၣ်နၤ တဲဝဲနီၤ. ပှၤသ့ၣ်ညါဘၣ် ပၢ်ခီမ့ၢ်လၢနီၤ ယဟးလီၤဒုးနီၤ ပှၤ ယဟးဃုမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့နၤ လၢတရံးဆၣ်ကျိၤဒုးလဲၤလဲၤလီၤတဲဝဲနီၤ. တုၤလၢယမၤလိဝဲန့ၣ် ယလဲၤတိၢ်လိာ်သးဒီးယမါန့ၣ်နီၤ. ယမါန့ၣ်ဒုး ဖဲန့ၣ်န့ၣ်ဆၢကတီၢ်န့ၣ် ဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်န့ၣ်နီၤ ပှၤနီၤ ယတဲအီၤလၢနီၤ ယတသ့တၢ်ကူၣ်ဘၣ်တၢ်ကူၣ်သ့နီတမံၤဘၣ်နီၤ. ဖဲန့ၣ်န့ၣ်ဆၢကတီၢ်နၤ ပှၤနၤ ဒ်သိးလၢယမါနၤဒုးနီၤ အဝဲကွၢ်ယၤဒုးတမုာ်ဘၣ်စ့နၤ, ဒီးပျဲၢ်ဖိဒီးဘီၣ်ဖိန့ၣ်တကးဒံးဘၣ်နီၤ လၢဃုာ်လီၤနီၤ လၢပှၤဒူဖိပှၤတဝီဖိန့ၣ်နၤ, ဘၣ်ဖဲလၢပှၤဟဲဒုးဒၣ်န့ၣ် ဘူးထီၣ်ဘူးထီၣ်ဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ သးဝဲဒၣ်ဒုးသးတမူသးတကိးဒုးအိၣ်နၤပၢ်, သးတမူသးတကိးဒုးအိၣ်ထဲတၢ်ဖိတၢ်လံၤလဲၤလဲၤလီၤနီၤ. ဒီးခီဖျိလၢနီၤ သးမါန့ၣ်လီၤဘၣ်တၢ်ကီတၢ်ခဲအခိၣ်ဃိန့ၣ်နၤ ပှၤနၤ သးယၢၤထီၣ်လၢတၢ်ဖိတၢ်လံၤအမံၤသ့ၣ်တဖၣ်န့ၣ်ဒုး ဟဲလူၤပိာ်ကၠိသးဖဲန့ၣ်ဒုးနီၤ ဒီဒူၣ်ဒီထၢယလီၤ ဒီးဟဲမၤစၢၤသးနၤ, တုၤဒၣ်လဲာ်လၢနီၤ စီၤပၤဒီးပျဲၢ်ဖိဘီၣ်ဖိသ့ၣ်တဖၣ်ဒုးသံဒၣ်ခဲလၢာ်လီၤနီၤ. ဖဲန့ၣ်န့ၣ်လီၤနီၤ သးမါဒုးအဲၣ်က့ၤသးကွံက့ၤသးနီၤ ဒီးဆိကမိၣ်သးလၢယကဟးက့ၤဟးလၢနအိၣ်ပၢ်, ဒီးတမံၤဂ့ၤတမံၤဂ့ၤ ဒီးနကလဲၤအိၣ်ဒီးယၤလၢနီၤ ဘၣ်ဃးလၢနီၤ ယမါခူဝံယၤနၤ. အပၢ်တခီန့ၣ် ဒီးတၢ်တဲအီၤကဲဖိခွါ, ယမ့ၢ်ဘၣ်လဲၤအိၣ်လၢန့ၣ်နီၤ ယလဲၤအိၣ်တသ့ဘၣ် ဒီးပၢ်ဒုးနီၤ ဒီးပျဲၢ်ဖိဒီးဘီၣ်ဖိလၢဒ်အိၣ်ယဲနၤ, ဘၣ်ကွၢ်ထွဲလၢဒ်သိးလၢနီၤ လၢပျဲၢ်ဖိလၢဘီၣ်ဖိယဲနီၤ အခိၣ်ဃိန့ၣ်ဒုးနီၤ နမ့ၢ်က့ၤအိၣ်လၢနၤက့ၤအိၣ်တခီနီၤ ဖိခွါ နက့ၤအိၣ်န့ၣ် ဒီးနဟးက့ၤကွၢ်ထွဲဒီးပၢ်တဘျီဘျီဒီးဝဲ, အိၣ်လၢနခူနဝ့ၢ်တဘျီဘျီန့ၣ်နီၤ. ဒ်သိးလၢဖိၣ်ဃဲဃၢခိၣ်ဒီး ဒီးအမါဒီးစီၤပၤဖိမုၣ်န့ၣ် ဒီးအဝဲမံအိၣ်တကိးဒၣ်နီၤ အပၢ်ဖဲန့ၣ်နၤ, တနၤဖိအခံနၤဖိယဲနီၤ, လၢတၢ်တနံၤတၢ်တခီန့ၣ်ဒုး ဝဲတဲလၢအပၢ်န့ၣ်ဒုးနၤ, ဝဲတဲလၢအပၢ်န့ၣ် ကဲနီၤ ခါက့ၤန့ၣ်ဒုးပၢ်ဧၢနီၤ, ဒီးပဟဲမံအိၣ်တကိးနၤဒုးတချုးဘၣ် လၢန့ၣ်ဟီဒုးနီၤ ယမါဒီးပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ပှၤ ပဘၣ်က့ၤကွၢ်ထွဲခံတထံၣ်ယဲနီၤ. ဒီးအပၢ်တဲအီၤတဘၣ်တၢ်နီတမံၤဘၣ် ဒီးနမ့ၢ်က့ၤတက့ၤယၤနီၤ. ဝဲစံးဘျုးစံးဖှိၣ်ဒၣ်အပၢ်ဖဲန့ၣ်န့ၣ်ဝံၤတဘျီညါန့ၣ်နီၤ ဖိၣ်ဃဲဃၢခိၣ်နၤ, ဒီးအမါဒီးစီၤပၤဖိမုၣ်န့ၣ်နီၤ, ဝဲဟးက့ၤဒၣ်န့ၣ်နီၤ ဝဲဟးက့ၤဟးက့ၤနၤ ပှၤ တုၤလီၤလၢမုၢ်ဘၣ်လီၤလါဘၣ်လီၤန့ၣ်နၤ, ဝဲဟးက့ၤတုၤလၢနတဲနၤ လၢကစၢ်ဒၢးလၢကစၢ်လီၢ်န့ၣ်နီၤ လၢခူလၢဝ့ၢ်နၤ, တုၤလၢဟးက့ၤတုၤလၢခူလၢဝ့ၢ်ဖဲန့ၣ်န့ၣ် တထံၣ်ညါန့ၣ်ဒုး ဖိၣ်ဃဲဃၢခိၣ်န့ၣ်ဒုးနၤနီၤ, ပှၢ်နၤ အပျဲၢ်ဖိဘီၣ်ဖိမ့ၢ်ဂ့ၤ ပှၤဒူဖိပှၤတဝီဖိမ့ၢ်ဂ့ၤနီၤ ပှၤအဲၣ်က့ၤအီၤ ပှၤကွံက့ၤအီၤနီၤ ပှၤ ပှၤဘၣ်သူၣ်ပှၤဘၣ်သးဒုးဂ့ၤမးနီၤ. ဖဲန့ၣ်န့ၣ်ဆၢကတီၢ်နီၤ ပှၤဆိကမိၣ်လၢခီၣ်ထံးခါဒုးနီၤ, ဖိၣ်ဃဲဃၢခိၣ်ဒီးဒုးဝဲဒုး စီၤပၤဒုးဟဲပၢခူဝ့ၢ် ဟဲဒွဲၣ်အူခူဝ့ၢ်ဒုးလၢာ်လံဧါဒုးနီၤနီၤ, တုၤလၢနီၤ ဝဲဒုးတၢ်ဖဲန့ၣ်န့ၣ် နၢၤဖဲန့ၣ်န့ၣ်တဘျီညါဒုးနီၤ, အမါဒီးနီၤ အဲၣ်က့ၤအီၤနီၤ ပှၤကညီလၢကဟဲဒုးအီၤသ့ၣ်တဖၣ်န့ၣ်နီၤ, ပှၤဟဲဒုးအီၤဒုးတဘူၣ်လၢၤဘၣ်နီၤ, တၢ်လၢဖိၣ်ဃဲဃၢခိၣ်တၢ်နဒုးအီၤဒုးနီၤ တထံၣ်မုၢ်လံၤမုၢ်ပှၢ်ဧါနီၤ, ဟဲပၢထီၣ်လၢတပှီၤပူၤလ့တဂၤလ့တဂၤဝဲန့ၣ် ဒီးစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒုးသံလၢာ်နၤနီၤ, ဒီးမ့ၢ်ဘၣ်ဃးလၢနတဲနၤ ဖိၣ်ဃဲဃၢခိၣ်န့ၣ်ဒုး တဘျီညါန့ၣ်ဒီး အိၣ်မုာ်အိၣ်ခုၣ်က့ၤဝဲဒၣ်ဒီးနတဲဒီးအမါစီၤပၤဖိမုၣ်ဒီး ဝဲထီၣ်က့ၤလၢစီၤပၤနၤ, အိၣ်ထီၣ်က့ၤဒၣ်ဒီးပျဲၢ်ဖိဒီးဘီၣ်ဖိဒီး ထီၣ်ဖိနိလံၤနီၤ, မ့ၢ်ဘၣ်ဃးလၢဖိၣ်ဃဲဃၢခိၣ်နီၤ, အဲၣ်ဘၣ်ဒီးစီၤပၤဖိမုၣ်န့ၣ်နၤ အဂ့ၢ်အကျိၤန့ၣ်ဒုး ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ. ဒီးမ့ၢ်တၢ်ပိၢ်တၢ်တဲဖိတဖျၢၣ်နၤ မ့ၢ်သုကနၣ်မုာ်အတမုာ်ဒုးသ့ၣ်ညါဘၣ်နၤပှၤနီၤ, ပှၤကညီလၢမ့ၢ်ကနၣ်ဘၣ်ယတၢ်လၢပျၢၤသ့ၣ်တဖၣ်နီၤ ဝံသးစူၤနီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ လဲၣ်ဖိတဂၤတဖျၢၣ် ဒီးစဲဖိတဂၤတဖျၢၣ်ယဲနၤ, ဒီးသးခုဒိၣ်ဒိၣ်မး ဒီးခီဖျိလၢသုဟဲဟ့ၣ်ဂံၢ်သုဟဲဟ့ၣ်ဘါယၤနၤဧၢ, ခီဖျိလၢသုဟဲဒိကနၣ်စၢၤယတၢ်လၢပျၢၤအခိၣ်ဃိန့ၣ်နီၤ, သးခုစံးဘျုးသုလၢနီၤ လၢသူၣ်လၢသးဒီဖျၢၣ်နၤ, မ်သုကမၤန့ၢ်အီၣ်ကဲနၤ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်နီၤ, မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢအဘၣ်သုလၢနီၤ သူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.